Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်, ဒ်သိးဖိသ့ၣ်ဖိသ့ၣ်လံၤသ့ၣ် တမူတကိးမုၢ်ဂၤဖါတံၢ်, ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီးဖးဘံၣ်ခိၣ်, ဒီးဖးလံၤကျိန့ၣ်, နီၢ်တၢ်တကတီၢ်အံၤန့ၣ်, ယကပျၢ်လီၤန့ၢ်သုဘၣ်ဃးလၢတၢ်လွံၢ်ဆံဃုကူၣ်, တၢ်လွံၢ်ဆံဃုကူၣ်အံၤန့ၣ် ကသူၣ်ဂဲၤမီၤန့ၢ်ကျိကပိာ်ဝးကပိာ်, သူၣ်ကလီၤလီကဖျး, ဒီးတကးဒံးဘၣ်န့ၣ် ဒီး တၢ်လုၢ်တၢ်ကတိၤနာ်က့န့ၣ် ကသီၣ်ဒိၣ်သီၣ်သဝါ, အဃိန့ၣ်ဒီး ယဃ့သကွံာ်ကညးဘၣ်ပှၤကနၣ်တၢ်ဖိကိးဒံကိးဂၤဒဲး, လၢကနၣ်ဒီးပလီၢ်သးစူၤသး, ဒီးတၢ်တဲဒုးအိၣ်ကါန့ၣ်ဒီး ယကဘၣ်တဲကါန့ၣ်လီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်. တၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်အိၣ်န့ၣ် ပကတဲအီၤလၢတၢ်တဲမ့ၢ်ကတၢၢ်မး, ဒီးပကလဲၤလၢဖးဘံၣ်ခိၣ်လွံၢ်ဆံဃုကူၣ်အတၢ်လဲၤကျဲအံၤန့ၣ်လီၤ. ပှၤနၢ်တဘျီန့ၣ် နတၢ်တဲဝဲဖးဘံၣ်ခိၣ်န့ၣ် နဝဲဟဲက့ၤဝဲနၤ, အဝဲန့ၣ်ဟဲက့ၤလၢကျဲခါန့ၣ် တၢ်တဲဝဲတၢ်သူၣ်တမုာ်သးတမုာ်ဘၣ်, တၢ်ဆိကမိၣ်ဆိကမးအါ, ဘၣ်ဆၣ်သနာ်က့န့ၣ်န့ၣ် အဝဲဒုးသ့ၣ်ညါဝဲဘၣ်ဃးလၢ အပုၢ်ဒ့ဖါဒ့သုးန့ၣ်န့ၣ် ပှၤန့ၣ်ကသံၣ်ဂ့ၤ, အဃိန့ၣ်ဒုး သုသ့ၣ်ခံန့ၣ်ခံဂၤဒုး နးနးတပှၢ်တၢၢ်ဝဲလၢကွၢ်ထွဲလိာ်သးကသ့လီၤ. ဒီးဖးဘံၣ်ခိၣ်န့ၣ် ပာ်လီၤဝဲသးဒုး ပှၤကဘၣ်က့ၤဃုဝဲဒၣ်သမူသကိး, ကဘၣ်က့ၤကဒါက့ၤလၢဖးချိၣ်, ဒီးအဝဲန့ၣ်ထွဲထီၣ်ခီဒီးဟဲက့ၤဝဲနၤ, ဆၣ်ဖိကီၢ်ဖိတၢ်မဒုမတၤတခးဝဲလၢကျဲလၢၤဘၣ်. ဒီးတၢ်တဲဝဲမ့မ့ၢ်လၢဖးချိၣ်န့ၣ် တၢ်အိၣ်ဝဲလၢအဒူအတဝီ အိၣ်ဝဲလၢအဟံၣ်အဃီန့ၣ် ပှၤနၢ်တၢ်တကတီၢ်ဃီခဲန့ၣ် ဖးဘံၣ်ခိၣ်ဘၣ်တၢ်ကီတၢ်ခဲကၠိတနၢၤပှၤဂၤဘၣ်န့ၣ် နီၢ်ကၠိတနၢၤဝဲဒၣ်ဖုဖးဒိၣ်ဘၣ်ဃးလၢ ခ့ယုၢ်ဖးဂီၤတဒုဘၣ်န့ၣ် ဖးချိၣ်သ့ၣ်ညါဝဲ, မံမီၢ်အၢပျီၢ်သီအၢဘၣ်ဝဲ, တၢ်တဲဝဲဒၣ်ပှၤ အိၣ်လၢအဟံၣ်န့ၣ် ခိၣ်တူယူၤ တူယူၤ တူယူၤနၤ, တဘျီန့ၣ် ဘၣ်တနံၤန့ၣ် နတၢ်အကစၢ်န့ၣ်တဲဝဲအမါနၤဧၢ, ကဲတၢ်တဲအီၤတၢ်ဖိမိၢ်ဧၢ, ဒုးဘၣ်ဒီးယကလဲၤတၢ်တစဲးဖိ, ယကဟဲက့ၤခဲမနၤမ့တမ့ၢ်ဘၣ်လၢ ခဲမုၢ်ဆ့ၣ်ဂီၤခီလီၤ, ယကလဲၤလၢတၢ်ဘှံးတၢ်ဘှီးအလီၢ်လၢခုဒဲဃီဒဲ, အဃိန့ၣ်ဒီး တလိၣ်လဲၤဃုယၤတဂ့ၤ နတဲကျၢၤဝဲမိၢ်ပၢ်, တဲကျၢၤဝဲဖိလံၤဖိမါဃဲးဃဲးဝံၤန့ၣ်, ဖးပျဲၢ်န့ၣ်ကၠီၣ်ဒီးဝဲကျိတကျီၢ်ထၢၣ်တဖျၢၣ်, တဘျီန့ၣ်အဝဲလဲၤဝဲလၢအခုအသံၣ်နၤ လဲၤလဲၤလဲၤဝဲတုၤလၢအခုလီၤသံးလီၤ, ကျီလီၤပူၤန့ၣ် လဲၤအိၣ်ဝဲလၢအဒဲဖိကၠီၣ်ပူၤန့ၣ်, နလဲၤအိၣ်ဝဲလၢအဒဲပူၤန့ၣ်, ဖးပျဲၢ်တၢ်ဆးလီၤဝဲလုၢ်ဝါဖဲန့ၣ်န့ၣ်, ဆးလီၤဝဲဖဲန့ၣ်လၢ အဒဲခီၣ်ထံးဖဲန့ၣ်နွံဝီ, ပှၤမုၢ်ခံးလီၤတုၤန့ၣ် ဖးပျဲၢ်ထီၣ်ဝဲလၢဒဲဖိကၠီၣ်ပူၤန့ၣ်, ဂီၤက့ၤလီၤခီၣ်မဲာ်ညါန့ၣ် ဆီလီၤဝဲဒၣ်ပှၢ်မှံဒဲးဖဲန့ၣ်သၢဘိ, ပနဲဃီၤဖဲန့ၣ်သၢဘိ, တဘျီန့ၣ် ဖးပျဲၢ်ဆ့ၣ်နီၤဂီၤက့ၤလီၤခီၣ်တၢ် နၢ်ကပၤန့ၣ်ပာ်လီၤဝဲထၢၣ်တဖျၢၣ်, တဘျီန့ၣ်မ့ၢ်လၢ အစုဒ့န့ၣ်နီၤ, အဝဲမၤဝဲဒ်သိးဒီးပှၤဘူၣ်ထီၣ်ပှၤကလီလီၤတၢ်ပိာ်ကန့ၣ် နမ့မ့ၢ်လၢခီၣ်ကံၢ်ဒုးလိၤန့ၣ် ဖးပျဲၢ်တီၢ်လီၤဝဲကျိဖဲန့ၣ်ဃဲ, ဖးပျဲၢ်ထုကဖၣ်သးကမဲာ်တၢ်လံ, နပဒူပဒ့ၣ်ထီၣ်တညါတၢ်န့ၣ် နံၤနူၤ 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 နံၤနူၤနၤ, ဖးချိၣ်န့ၣ် ကဒူးကဒ့ၣ်ဒီးကဒူးကဒ့ၣ် ကဒူးကဒ့ၣ်တပျ့ၤ တပျ့ၤတပျ့ၤနၤ ပှၤတနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤဧၢ, တုၤလၢဖးဖီမုၢ်တဘျီန့ၣ်, ပှၤဖဲန့ၣ်အဒဲခိၣ်ဒဲဃၢၤန့ၣ် တဲတသ့လၢၤဘၣ် နကလံၤန့ၣ်ဟဲအူညါအိၣ်, အိၣ် အိၣ်နကလံၤန့ၣ်ဟဲအူဒီးအူ အူဒီးအူန့ၣ်တဘံယၤဖိလဲၣ်, လၢဒဲခီၣ်ထံးန့ၣ် တၢ်ကလုၢ်ကီသီ, အၢ ပှၤဖုပှၢ်, အၢ ပှၤဖုပှၢ်, ဝဲ ဒီးမ့ၢ်နမၤက့ၤမနုၤလဲၣ်, နသီၣ်ညါမးလုၤလုၤလၤလၤ လုၤလုၤလၤလၤ ပၢ ဒီးမ့ၢ်နတဲကသွံကဖးမနုၤလဲၣ် လ့န့ၣ်နဖိဆိက့ၤနၤဧၢ ပှၤဖုပှၢ်, ဟဲက့ၤလီၤမ့ၢ်ချ့ ဟဲက့ၤလီၤမ့ၢ်ချ့, ပှၤဖးချိၣ်န့ၣ် တၢ်တဝၢ်လီၤလၢအခိၣ်နူာ်ပူၤဘၣ်, ဖးပျဲၢ်ထုကဖၣ်သးကမဲာ်တၢ်ဖဲန့ၣ်တဘံယၤဖိန့ၣ်, တၢ်ကိး တၢ်ဟဲကိးန့ၣ် အိၣ်မးခံန့ၣ်ခံမျိုးသၢမျိုးယါ အပၢ်ဒီးဟဲကိးက့ၤ, အမိၢ်ဒီးဟဲကိးက့ၤ အမါဒီးဟဲကိးက့ၤ တၢ်တဲဝဲတၢ်လၢဖးချိၣ်န့ၣ်, ပှၤတဂၤန့ၣ် သးစွဲဝဲဘၣ်ဃးလၢတၢ်ကသွံကဖးန့ၣ် လၢဖိသၣ်ခါလံလီၤ. ဘၣ်ဃးလၢသူၣ်အိၣ်သးအိၣ်ဝဲန့ၣ်, အဃိန့ၣ်ဒီး အကစၢ်န့ၣ်ကၠိဆူၣ်ဖုတစဲးဖိဒီးတၢ်မၤအီၤတန့ၢ်ဘၣ်. နကလံၤန့ၣ်လီၤယၤဒီး တုၤလၢကလံၤလီၤယၤတဘျီန့ၣ် ဖးပျဲၢ်န့ၣ်လၢအဝံလၢအကလၤန့ၣ် နပၢ်တၢ်တၢ်လွဲၤဝဲတၢ်နီၤ, အတၢ်လွဲၤဝဲတၢ်န့ၣ် လွဲၤဝဲန့ၣ် တမ့ၢ်လၢလွဲၤလၢအဂုၤအဂၤဘၣ်, လွဲၤဝဲလၢဖးဘံၣ်ခိၣ်လဲၤဝဲတၢ်လီၢ်တကွဲးန့ၣ်, ခံန့ၣ်ခါန့ၣ်နၤ ဖးဘံၣ်ခိၣ်ဒုးတၢ်တဲဝဲထွဲထီၣ်ဝဲအခီၣ်န့ၣ်ဟဲက့ၤလံ, တၢ်မ့ၢ်သးဒီးဖးချိၣ်န့ၣ် လဲၤကၠီၤဝဲလၢအဝံလၢအကလၤခီန့ၣ်ဒီး ဖးဘံၣ်ခိၣ်တသ့ၣ်ညါဝဲဘၣ်. နတဘျီန့ၣ် ဖးချိၣ်န့ၣ် လဲၤကွၢ်ဝဲတၢ်လီၢ်တၢ်ကျဲတတီၤန့ၣ် တၢ်မၤသးကန့ၣ်ကန့ၣ် ပၢ်ဒ်သိးလၢဖီသ့ၣ်န့ၣ် နၢမူနၢဆှီပှၢ်ဃံလၤဂ့ၤမး ဒီးဖးချိၣ်န့ၣ် လဲၤကွၢ်ဖဲန့ၣ် တဘံၣ်အဝဲန့ၣ်လၢ အမဲာ်ညါန့ၣ် တၢ်ပာ်အၢၣ်ထီၣ်လၢဖုသးပှၢ်တဂၤန့ၣ် နလွဲၤဒ်လွဲၤလၢအဝံအကလၤလီၤ. တၢ်ပာ်အၢၣ်ထီၣ်လၢ ဖုသးပှၢ်တဂၤန့ၣ် တဂၤဃီဖဲန့ၣ် ဖးဘံၣ်ခိၣ်လဲၤသဂၢၢ်ဝဲဂၤန့ၣ် ဒီးဘီနီၣ်ထီၣ်တဘိ လၢ ဖီကျီအပူၤန့ၣ် ဖုလံၤ, နၤအံၤန့ၣ် နတၢ်ဂ့ၢ်တၢ်ကျိၤဒီး ယတၢ်ဂ့ၢ်တၢ်ကျိၤန့ၣ် တအိၣ်နီတမံၤဘၣ်. နဝဲ, တဘၣ်ဟဲမၤတံာ်တာ်လိာ်သးတဂ့ၤ. နၤလၢနကျဲ ယၤလၢယကျဲလီၤ. တဂၤလၢလီၢ်ကျဲသနၢၣ်ဒၣ်ဝဲအံၤန့ၣ် ယဟီၣ်ကဝီၤပူၤအံၤန့ၣ် ယတတူၢ်လိာ်မးနၤ. နဟဲတသ့ဘၣ်, က့ၤကွံာ်. နဖးချိၣ်ဒုးကွၢ်လီၤဝဲတဲတၢ်နီတမံၤဘၣ်. ဖးချိၣ်ကွၢ်လီၤဖုသးပှၢ်ဂၤအံၤဘျးဘျးဝံၤန့ၣ် ဖးပျဲၢ်နံၤဒီးညါ တၢ်ကိးလဲၣ်ဝဲန့ၣ်, ဒုး ယဒီသကိးခွါဖးဘံၣ်ခိၣ်ဒုးမၤဝဲကတန့ၢ်ဆဲးဃဲဘၣ်. ဖးပျဲၢ်ဃာ်ခိၣ်ဟဲက့ၤဝံၤနၤ, အတၢ်ဟဲက့ၤဝးလၢအမိၢ်ပှၢ်ပူၤန့ၣ်, အဝဲကၠီၣ်တၢ်မဲာ်န့ၣ်, ဖးပျဲၢ်ဆိကမိၣ်နၤလံ. တၢ်လၢယကၠီဖးဘံၣ်ခိၣ်တဂၤအံၤ ကၠိမ့ၢ်ဆူၣ်ကမီၤမ့ၢ်ဆူၣ် ကသံၣ်ကသီမ့ၢ်ဂ့ၤ, ကၠိမ့ၢ်နၢၤနာ်က့တၢ်ဒူတၢ်ခိၣ်ထဲလဲၣ်ထဲလဲၣ်ဒုး, ဒ်သိးလၢဖုမၤလီၤပှၤလၢ ညါခါဒုး ကဆီဒူနၤကွၢ်အိၣ်, တၢ်ကဲလီၤမုၢ် ယကၠီဒုးတဂၢၢ်ဝဲတန့ၢ်တဝါဘၣ်, ဘၣ်ဆၣ်နာ်က့ဒုးတလိၣ်ဘၣ်. ဒ်ယကၠီဒုးဟဲက့ၤလံ, ယသကိးခွါဖးဘံၣ်ခိၣ်ဒုးဟဲက့ၤလံ, လိၣ်ဘၣ်ယတၢ်မၤစၢၤဒုး ယကဘၣ်လွဲၤလီၤ. တၢ်လၢတၢ်ကါအံၤန့ၣ် သ့ၣ်တဘိအံၤဒုးပှၤဘီၣ်ဝဲကကၢ်ကဲဃဲ, ပာ်ဖှိၣ်ထီၣ်သးအါဘိဒုး မၤကွၢ်ဒီး ဖးချိၣ်ကပယၤလီၤစက့ဒံး, မုၢ်နၤခီန့ၣ် လၢမုၢ်ဘူးကဝါန့ၣ် ဖးပျဲၢ်ဟဲက့ၤဝဲလၢအဟံၣ်အဃီန့ၣ်, က့ၤထီၣ်ဒီးတီၢ်လီၤဒီးမံဝဲလၢဖိကျါလံၤကျါန့ၣ်, ဒီးတုၤလၢမုၢ်ဆ့ၣ်န့ၣ် အဝဲန့ၣ်ကတဲာ်ကတီၤဝဲဖိဆံးတယီၤ, လၢတမုၢ်တချုးဆ့ၣ်ထီၣ်ဒံးဘၣ်လံ, ဒ်သိးလၢဆီအိၣ်ဖဲန့ၣ်ခံဝီတဝီန့ၣ် ဖးပျဲၢ်ဟဲက့ၤမံဘၣ်ဝဲတစဲးဖိန့ၣ်က့ၤမံဘျဲလီၤ. ကတီၤထီၣ်ဝဲဖိဆံးတယီၤ, ကတီၤထီၣ်ဝဲဖိဆံးသးတယီၤဘီဝံၤန့ၣ်, ချီထီၣ်ဝဲဃဲဃဲတုၤလၢဆီအိၣ်လီၤဒီး အတၢ်ခုလီၤန့ၣ် ဖိလံၤဖိမါမိၢ်ပၢ်ဂဲၤတလံ, ဒၢးတဖျၢၣ်န့ၣ် ဒၢးဖးဒိၣ်နီၤ, အမိၢ်ပၢ်သ့ၣ်န့ၣ် အိၣ်ဖဲန့ၣ်ဒၢးတဖျၢၣ်ဃီလီၤ. ဒၢးတဖျၢၣ်န့ၣ် တ့ဒိၣ်ဝဲတပြဲဘၣ်. တဲဝဲမိၢ်ပၢ်ဧၢ, အန့ၣ်မုၢ်ဂီၤထီၣ်လံ, သုကဘၣ်ပုၢ်န့ၢ်ယခိၣ်လၢဖိဆံးတယီၤမး, ယတၢ်လဲၤတၢ်က့ၤအိၣ်တကဲး, ဒ်သိးလၢယကၠိကဆူၣ်ကမီၤကဆူၣ်န့ၣ် သုကဘၣ်ပုၢ်န့ၢ်ယၤ. ဒီးမိၢ်ပၢ်သ့ၣ်ညါတၢ်မ့ၢ်ပှၤလၢအဲၣ်ဖိလံၤဧါ, တဘျီန့ၣ် အဝဲတဲဝဲအမါန့ၣ် ကွဲလီၤဝဲသးဒီးလဲၤလီၤဝဲလၢအထံတၢၢ်လီၢ်ခံန့ၣ်, အမိၢ်ပၢ်န့ၣ် အတၢ်ပုၢ်န့ၢ်အခိၣ်ဃဲဃဲဃဲ ဖိမါတဲအတၢ်ပုၢ်န့ၢ်အခိၣ်, ပှၤပုၢ်န့ၢ်အခိၣ်နီၤ အပုၢ်သ့ၣ် အပုၢ်ဒ့ကၢ်လံၤဒ့မုၣ်သ့ၣ် အတၢ်ပုၢ်န့ၢ်အခိၣ်သးဃံကိးဂၤဒဲးလီၤ ဖးချိၣ်န့ၣ်. ဒီးတုၤလၢတၢ်ပုၢ်န့ၢ်အခိၣ်ဝံၤလၢာ်တဘျီန့ၣ် အကစၢ်ဒုးအလိၤအယီၢ်န့ၣ် တၢ်တဲဝဲကသွံထီၣ်ညါမးန့ၣ် လဲၤညါမးဂီၤဂီၤဂီၤ ဒ်သိးလၢနကွၢ်ကယၤကယၤဒုးနကွၢ်တဖျါဘၣ်, တၢ်မ့ၢ်သးဒီးအကစၢ်တူၢ်ဘၣ်ဝဲန့ၣ်, အလိၤန့ၣ်တၢ်ကသွံထီၣ်ဒ်သိးလၢတၢ်အူတၢ်သမူ, ဒ်သိးလၢတၢ်ကသွံကဖးလၢအိၣ်ဝဲလၢအလိၤတရၢန့ၣ်, အတၢ်န့ၣ်ကၠိဆူၣ်ထီၣ်က့ၤနၤဧၢ, အကၠိဆူၣ်ထီၣ်ကမီၤဆူၣ်ထီၣ်, တဘျီန့ၣ် ဖးပျဲၢ်န့ၣ် ကလီၤလီၤက့ၤဝဲအမါ, ကလီၤလီၤက့ၤဝဲအမိၢ်အပၢ်အပုၢ်, ကလီၤလီၤဝဲကိးဂၤဒဲးန့ၣ် အတၢ်မၤနၢမူကီးလၢ တၢ်နၢမူနၢဆှီဖိနီၤ အတၢ်မၤဆူၣ်ထီၣ်ကကနးနးလီၤ မိၢ်ပၢ်သ့ၣ်န့ၣ် တၢ်အဲၣ်ဖိအဲၣ်လံၤ, တဘျီန့ၣ် မိၢ်ပၢ်တဲအီၤဖိခွါဧၢ, နဒုး နမၤတၢ်ပိာ်ဒံးဘၣ်ဒီးနၤအံၤ နကလဲၤတၢ်ယံၤ, ဒီးဘၣ်ဆၣ်သနာ်က့န့ၣ်န့ၣ် ပုၢ်န့ၢ်နၤဖိဆံးသၣ်တယီၤဘီအံၤဒုး နကၠိဆူၣ်ထီၣ်လီၤ. တၢ်လၢဖိဆံးသၣ်တယီၤဘီန့ၣ် တၢ်တဲအီၤမိၢ်တဲ, ပၢ်တဲ, နပုၢ်အီၤလၢဂီၤခီလီၤ. တၢ်လၢဖိဆံးသၣ်တုၤလီၤလၢမုၢ်ထူၣ်ဟါလီၤခီန့ၣ် ပှၤတပုၢ်ဝဲလၢၤဘၣ်, ပှၤပုၢ်ဝဲလၢဂီၤခီလီၤ. ကၠိဆူၣ်ကမီၤဆူၣ်ထီၣ်လီၤ. မိၢ်ပၢ်န့ၣ် အတၢ်ထုကဖၣ်သးကမဲာ်န့ၢ်အီၤဝံၤ အဝဲန့ၣ်တဲနၤမါန့ၣ်, တၢ်တဲအီၤပှၤမုၢ်ပှၢ်ဧၢ, ဒ်နၤ ယတကိးခွါဖးဘံၣ်ခိၣ်န့ၣ်, အတၢ်ကိၢ်တၢ်ဂီၤအိၣ်တကၠိနီၤ ယလဲၤလီၤမၢ်နၤတနွံယၤခံနွံယၤသၢနွံယၤ ဒ်ယတဲလီၤတံၢ်တသ့ဘၣ်, အယတဘၣ်လူၤယၤဃိယၤတဂ့ၤနီၤ, အမါဃီဒီးတၢ်တဲအီၤပှၤဖုပှၢ်ဧၢ, နလဲၤလၢစုစံာ်စုထွဲမုၢ်နုာ်မုၢ်ထီၣ်ကလံၤထံးကလံၤစိးထံထၣ်ထံခံန့ၣ်, ယတလူၤတဃိၣ်နၤနီတဘျီဘၣ်ဒၣ်. နတၢ်မါန့ၣ် ပှၤသူၣ်ဂ့ၤသးဝါက့ၤလီၤဒီး, ပှၤတဘျီန့ၣ် အဝဲန့ၣ်ကတဲာ်ကတီၤဒီးဝဲလိာ်ချံလီၤ တမၤစရံးဖိဘၣ်. ဖးပျဲၢ်ကတီၤဒီးဝဲတလိၣ်ဒိၣ်န့ၣ်တဖျၢၣ်တဖျၢၣ်တဖျၢၣ်န့ၣ် လိာ်ချံတရၢန့ၣ် ထံန့ၢ်အိၣ်ဒီးအသးသမူလဲၤလဲၤလီၤ. ဖးပျဲၢ်ပာ်အၢလီၤဝဲအသးသမူဖဲန့ၣ်တစှၤ, ဘျါအံၤန့ၣ်, တၢ်အံၤဖဲန့ၣ်ခံစှၤသၢစှၤ, ပှၤဖးပျဲၢ်တ့ၢ်ဒီးဝဲဒီးတၢ်ကယဲၢ်မ့ၢ်တၢ်လၢအလိၣ်ဘၣ်ဝဲန့ၣ် ဆွံလီၤဝဲလၢထၢၣ်ဘီပှၢ်တဖျၢၣ်နၢ်ပူၤန့ၣ်ဝံၤန့ၣ်, နမါဝဲဒီးဒီတၢ်အူတၢ်ပီတဘ့ၣ်, ဖးပျဲၢ်မၤဒီးဒီတၢ်အူတၢ်ပီတဘ့ၣ်န့ၣ် ပာ်လၢယီၤဒ့လိာ်ဃဲ, ဒွးဝဲဒုး တၢ်တဂီၤဝဲဒုးကလဲၤလီၤမးနီၤ, ဒွးလၢမုၢ်ဟဲထီၣ်မ့ၢ်ထီန့ၣ်ကဲဒုး, အဝဲကလဲၤလၢန့ၣ်လီၤ, တၢ်လဲၤဘၣ်ဝဲလၢညါတဘျီန့ၣ်လဲၤဝဲဘၣ်လီၤမးနီၤ. နကစၢ်ဃီဒီးတၢ်ဂ့ၤအိၣ်လီၤ သ့ၣ်ညါလီၤသး, တကးဒံးဘၣ်န့ၣ်, ပှၤအဝဲဂၢၢ်ထၢၣ်န့ၣ်, က့ၤလီၤဝဲလၢဒၢးခါဖိတဖျၢၣ်, ဒၢးခါဖိတဖျၢၣ်န့ၣ် တမ့ၢ်လၢပှၤလဲၤမံလဲၤဂၤအဂီၢ်ဘၣ်, အဝဲန့ၣ်မၤဝဲကသံၣ်ကသီအလီၢ်နၤ, ဖးပျဲၢ်လဲၤန့ၣ် လဲၤန့ၢ်ဝဲဒၣ် လုၢ်ဖဲန့ၣ်တကွီၤ, နလုၢ်တကွီၤန့ၣ် အဝဲဘိၣ်ဘၢဝဲကနၤလီၤ, လုၢ်တကွီၤန့ၣ်န့ၣ် တၢ်တဲဝဲဒၣ် အတၢ်န့ၣ်ဆးလီၤဝဲဒီးအ့ကွဲးလဲလဲလီၤနၤဧၢ, အသူဝဲသ့ၣ်, လုၢ်တကွီၤန့ၣ် အတၢ်ဆၢတအိၣ်ဘၣ် အိၣ်ဝဲကဝီၤကျီၤ ဒ်သိးဒီးထံဖှံအသိးန့ၣ်, ကဝီၤကျီၤလီၤ ဆၢတအိၣ်ဘၣ်, ဘၣ်ဆၣ်နာ်က့န့ၣ် လုၢ်တကွီၤန့ၣ် မ့ၢ်ကစၢ်ပှိၤန့ၢ်ဝဲအမၤန့ၢ်ဝဲအဒုးသ့ၣ်ညါဘၣ်နၤ, တၢ်တတဲဖျါဝဲက့ၤဘၣ်, အ့ကွဲးတၢ်ဘီဃၢၤ, ဆွံလီၤဝဲလၢအထၢၣ်ပူၤဃဲ နသ့ၣ်ညါဝဲနၤ, တၢ်တကွီၤအံၤန့ၣ် သူဝဲကသ့တၢ်ကၠိဆူၣ်, တဘျီန့ၣ်, အဲၣ်ဒိးဝဲဖိမါဝံၤန့ၣ်, တၢ်မုၢ်ဝါထီၣ်တုၤ, မၤန့ၢ်မၤန့ၢ်ကီးဒီးမ့ၤဖိတဘိၣ်, ဖးပျဲၢ်ဂၢၢ်ဒီးဂီၤခီန့ၣ် တၢ်တဲဝဲတအီၣ်မ့ၤဘၣ်နီၤ ပှၤတဂၤန့ၣ်, ဘိၣ်ဒီးန့ၢ်အီၤဒီးမ့ၤဖိတဘိၣ်ဒီးမိၢ်ဂ့ၤသူမိၢ်ဂ့ၤ တိၢ်တၢ်တိၢ်တၢ်ထံတၢ်တိၢ်တၢ်ဂံၢ်ဝံၤန့ၣ်, ကၠီဒီးဝဲဒီးဟုသးဖဲန့ၣ် အိၣ်မးသၢတလီၢ်ဖိ, ဝံၤန့ၣ်, ဖးပျဲၢ်လဲၤဝဲနၤ ပှၤဒူဖိတဝီဖိထံၣ်ဒီး ဧၢ နဖျီၣ်ဧၢ, ဖျီၣ်သရၣ်ဖိ, နကဘျိၣ်ဖဲလဲၣ်နပာ်လီၤတၢ်လဲၤဃုအီၣ်ဃးအီၣ်တၢ်ဒုးမ့ၢ်ဘၣ်လဲၣ်, နဝံထီၣ်ဒီးနကျိဖးထီတဘျီန့ၣ်, လဲၤဃုအီၣ်ဃးအီၣ်တၢ်မ့ၢ်ဘၣ်တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, ယအိၣ်လၢဒူလၢသဝီမၤမးန့ၣ် ပှၤယခိၣ်သၣ်ဃံလီၤကျါလၢာ်ဒီး ယကလဲၤဟးလိာ်ခိၣ်လိာ်ကွဲလၢ တၢ်လီၢ်ယံၤတစဲးကွဲးဖှဲး, ပှၤထုကဖၣ်သးကမဲန့ၢ်အီၤန့ၣ်, နပှၤတဲအီၤလၢလဲၤဘၣ်ဂ့ၤဂ့ၤ, ဟဲက့ၤဘၣ်ဂ့ၤဂ့ၤကန့ၣ် နတဘျီန့ၣ်, ဖးပျဲၢ်န့ၣ်လဲၤ, လဲၤလဲၤတၢ်တုၤလၢ မုၢ်ထူၣ်ပှၢ်လီၤဒီး ပှၤခီဝဲတဝီဒီးအတၢ်တလၢဖးယံာ်လံ, ဖးပျဲၢ်ဆိကမိၣ်နၤလၢအသးပူၤ, နတၢ်မၠိဝဲဒီး, ယကလဲၤတၢ်လၢကျဲတၢ်ထီၣ်ဘးသၢသီလွံၢ်သီကျဲန့ၣ်, ယမွၤဝဲလဲၣ်, ပယၤလီၤကွဲးဖးဒိၣ်ဒံး, ဖးပျဲၢ်န့ၣ် ဟးန့ၣ် ဟးဝံဒီးမှံဒဲးသ့ၣ်, ဝံဒီးသံးသ့ၣ်, သံးန့ၣ်မၤဝဲဒၣ်တကိးဖိနီၤ, မၤဝဲကနၤလီၤ, တဘျီန့ၣ် ဖးပျဲၢ်ဒံးလီၤဝဲသံး, ယါဝဲတဘျုးန့ၣ်ခံယါ တဘျီန့ၣ်, အဝဲကတဲာ်ကတီၤတၢ်ဘၣ်ဃးလၢကကီတၢ်ဧါပှၤန့ၣ် ကဒီတၢ်လီၤ, ဆီလၢလၢဟီၣ်ခိၣ်လိာ်ဃဲ, ဖးပျဲၢ်ရူးဒီးတၢ်အူတၢ်ပီထုကဖၣ်သးကမဲထီၣ်လံ, နံၤနူၤနံၤနူၤနံၤနူၤဖဲန့ၣ်တဘျီဖိန့ၣ် နကလံၤန့ၣ်ဟဲအူညါမးကသုး, ကသုးပှၢ်, ကိးဝဲဝဲကိးဘီၣ်သိၣ်နၤဧၢဖးန့ၣ်, ဖးပျဲၢ်ကိးဘီၣ်သိၣ်တဘျီဖိဒီး ပှၢ်လၢမဲာ်ညါညါတၢ်ပာ်အၢထီၣ်လၢဘီၣ်သိၣ်ဖးဂီၤတဒုနၤ, အီၣ်ဘီၣ်သိၣ်ဖးဂီၤတဒုန့ၣ် တၢ်တဲဝဲမဲာ်သးအိၣ်ညါမးမၢယုၢ်ကျါနၤ နဘီၣ်သိၣ်ဒ်န့ၣ်ကၠိဆူၣ်တၢ်တဲ, အဖးဒိၣ်လံနဘီၣ်သိၣ်ဒ်န့ၣ် စုမဲာ်ဖးထီခီၣ်မဲာ်ဖးထီပှ့ၤမဲာ်သးချံဒုးကံၣ်ဃ့ပြး, ဟဲကွၢ်ဝဲဖးချိၣ်န့ၣ်, ဟဲယီၢ်သ့ၣ်လၣ်န့ၣ်သီၣ်နီၢ်က့ၤဘၣ်တၢ်တဲဝဲ, ဖးချိၣ်ကၠီဒီးမဲာ်နံၤနီၤ, ဖျဲး, ဖးဘီၣ်သိၣ်, ကဲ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  တၢ်တဲဒိၣ်ဖုဒိၣ်ဖု, လ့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  ဟဲအီၣ်တဘျုးတၢ်ယါဒီးယၤလၢအံၤ, ဟဲအီသံးအီမ့ၤအီၣ်ဆူးအီဆၣ်ဝံၤ, ဟဲအီၣ်တၢ်အီၣ်တၢ်အီဂံၢ်ထီၣ်ဘါထီၣ်ဝံၤန့ၣ်, ကကမၢနလဲၤဆှၢယၤတစဲးဖိ, လဲၤဆှၢယၤတၢ်အံၤန့ၣ် နလဲၤမ့ၢ်တုၤ နကတၢ်န့ၣ်နၤလၢ ထီတံၢ်တဒု, နကဒုးအီၣ်နၤထီဒု, ဘီၣ်သိၣ်ဒ်န့ၣ် တမ့ၢ်ဒ်သိးဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်တၢ်တဲဝဲ, အဃိန့ၣ် ဘီၣ်သိၣ်ဒ်န့ၣ်အိၣ်ဒီးကၠိဒီးကမီၤယံၤလီၤ, အီၣ်ဝဲတၢ်ခါညါ, အီၣ်ဝဲဒၣ်အီဝဲဒၣ်သံး, အီၣ်အီဝဲဒၣ်ဝံၤန့ၣ်, ဖးချိၣ်န့ၣ်တၢ်ဖီၣ်ဒီးဝဲအခိၣ်ဒီးတၢ်ထီၣ်ဝဲလၢကီၢ်ကျၢၢ်ခံန့ၣ်, ဖးချိၣ်ထီၣ်လၢအခိၣ်တထံၣ်န့ၣ် တဲတသ့လၢၤဘၣ်နၤ ဖးပျဲၢ်ဘျီတထံၣ်န့ၣ် တခွဲညါကျိကျိကျိ ဝ့ၢ်စံၣ်ချ့တံၢ်နၤ, ဖးချိၣ်န့ၣ်မဲာ်သးချံခံသူမးက့ၤနၤဧၢ, ဘီၣ်သိၣ်ဒ်န့ၣ် တၢ်တဲဝဲ တၢ်လီၤသးဒီးဖးချိၣ်က့ၤလီၤ တၢ်လီၤသးဒီးဖးချိၣ်ဘၣ်တဂၤန့ၣ်, ဘီၣ်သိၣ်ဒ်န့ၣ်, တၢ်ဘၣ်မနုၤဃိလဲၣ် ဘီၣ်သိၣ်န့ၣ် က့ၢ်ဂီၤန့ၣ် ဘီၣ်သိၣ် ဘၣ်ဆၣ်နာ်က့လၢအသူၣ်အသးသ့ၣ် တၢ်တဲဝဲနၤလိာ်သးဒ်သိးဒီးပှၤကညီလီၤဧၢ, တၢ်တရၢန့ၣ်တၢ်, အကဲဝဲဒၣ် ပှၤကညီလၢမၤဝဲဆဲးဝဲခ့အတၢ် အကသံၣ်ကသီတရၢန့ၣ် ခီဖျိလၢသံဒီး က့ၤဝဲတဘၣ်ဘၣ်အဃိန့ၣ် အဝံအကလၤဒ်သိးလၢဘီၣ်သိၣ်ဝံ ကဲထီၣ်က့ၤလၢဘီၣ်သိၣ်ဝံ ဘီၣ်သိၣ်နါလၢဆူၣ်တကလုာ်န့ၣ်, နတဘျီန့ၣ် တပျဲတထံၣ်န့ၣ် ပၢ် ပာ်ဖျဲးအတဖျဲးန့ၣ် အကစၢ်ခိၣ်သးဃံတူယူမးန့ၣ်တပျ့ၤ တပျ့ၤတပျ့ၤတၢ်ထီၣ်ဘးတၢ်ခံသီသၢသီလွံၢ်သီကျဲသ့ၣ်ညါဘၣ်နၤ, မုၢ်ဘၣ်လီၤမုၢ်ခံလီၤတုၤန့ၣ် လဲၤဝဲတုၤသွါ, လၢသဝီဖိတဖျၢၣ်န့ၣ် ခိၣ်ဒူန့ၣ်ဆွါ, အီၣ်က့ၤတဘျီန့ၣ် နဖးချိၣ်န့ၣ် ခိၣ်သးဃံတူယူမးယလီၤ ကစၢ်န့ၣ်, တၢ်ဖျဲးတဖျဲးန့ၣ် တၢ်လဲၤဝဲဖဲန့ၣ် 3 နၣ်ရံၣ် 4 နၣ်ရံၣ်ကျဲဒီး တၢ်သၢသီလွံၢ်သီယဲၢ်သီကျဲန့ၣ်, အကစၢ်ခိၣ်သးဃံတူယူယလီၤ. နတၢ်ဟဲဝဲတၢ်ခါဒုး မၤသးလၢဖးချိၣ်တဝီန့ၣ် တၢ်ယံၤတၢ်ဘျုးတစဲးဖိနီၤ အဝဲတဲဝဲလၢကစၢၢ်ကလိကျါဟဲ, မ့မ့ၢ်ဒ်သိးလၢညါလၢ ဖုဖးဒိၣ်လၢဖါလံကျိတဝီလဲၤဝဲလၢန့ၣ်ခီဒီး မၤသးတၢ်ဘူးလီၤတစဲးဖိ တၢ်ဝဲလဲၤကျဲဝဲလၢကစၢၢ်ကျိခိၣ်တကပၤ, နတဘျီန့ၣ် အဖးပျဲၢ်န့ၣ် ပှၤကရူၢ်ထီၣ်ဝဲတၢ်အူတၢ်ပီလၢကမၤပျၢ်က့ၤဝဲဘီၣ်သိၣ်တဒုန့ၣ် မးန့ၣ် အခိၣ်သးဃံန့ၣ်တူယူတူယူနၤ တဘျီန့ၣ် ဖးပျဲၢ်ကစံၣ်လီၤနၤ, လၢကစံၣ်လီၤန့ၣ် ဘီၣ်သိၣ်တဒုန့ၣ်ကညီလံနၤဧၢ, ဘီၣ်သိၣ်တဒုန့ၣ်ကညီလီၤန့ၣ် ဖးချိၣ်စံၣ်လီၤတဘူၣ်လၢၤဒီး ဖးချိၣ်ဆိကမိၣ်ဝဲလၢအသးပူၤ နဘီၣ်သိၣ်ဒ် တၢ်တယၤမုၢ်, ကရူၢ်ပျၢ်က့ၤအီၤတဘၣ်မးန့ၣ်ဒုး ကဂဲၤယၤပှၤယစံၣ်လီၤပလိာ်ခိၣ်တအဲၣ်ဘၣ်နၤ, ဒၣ်ဝဲ အဖးပျဲၢ်န့ၣ် ထဲက့ၤသးဖဲန့ၣ်တဘျီဖိနၤ, နကရူၢ်ပျၢ်က့ၤဝဲနၤ, ကရူၢ်ပျၢ်က့ၤဝဲန့ၣ် ဒ်သိးလၢအတၢ်ဖျၢၣ်န့ၣ်န့ၣ် ပှၤတလၢတပှဲၤဘၣ် ဒ်သိးလၢအဝဲတိၢ်တၢ်တၢ်ယံၤဒီး အဝဲတိၢ်န့ၢ်က့ၤဝဲတဘၣ်ဘၣ် တဘျီန့ၣ် ကစံၣ်လီၤန့ၣ် ဘီၣ်သိၣ်ဒ်န့ၣ်ကညီနၤန့ၣ်, အစံၣ်လီၤဝဲတသ့နၤခံဝီသၢဝီလဲၣ်, ဖးချိၣ်ကိၢ်လူၤတၢ်ဆိကမိၣ်အ့ၣ်နီၤ ဘီၣ်သိၣ်ဒီးနတၢ်မၤယၤတဘၣ်ဘၣ်အံၤ, ဖးပျဲၢ်ရူၢ်န့ၣ်ညါတၢ်အူတၢ်ပီ ဒဲလီၤဖဲန့ၣ် ဆူညါသးလီၤ ဖးပျဲၢ်ပီလီၤတတီဘီၣ်သိၣ်ဒ်န့ၣ် ကီၢ်ချၢခံန့ၣ်ထၢ ဖးပျဲၢ်ဒဲလီၤဖဲဝဲလၢလၢကဒၢန့ၣ်န့ၣ်, ဘီၣ်သိၣ်ဒ်န့ၣ်ကညီတထံၣ်န့ၣ် အိၣ် သီၣ်လီၤကလၢၤမးတုၤလၢတဝီပူၤန့ၣ်, နပှၤဒူဖိတဝီဖိပှၤဖုသံပျီၢ်ဂီၤလၢာ်ကၠီဒီး, တၢ်မ့ၢ်သးဒ်တမ့ၢ်လၢတဝီခိၣ်ဒူဆူအံၤဘၣ် တၢ်န့ၣ်လၢတၢ်လူၤခိၣ်ဖိတစဲးဖိ, တဘျီန့ၣ်န့ၣ် နပှၤ ဖးချိၣ်န့ၣ်စံၣ်လီၤမးထၢၣ်, ဖးချိၣ်စံၣ်လီၤထၢၣ်န့ၣ် ရူၢ်နၤညါတၢ်အူတၢ်ပီန့ၣ် မၤလီၤအိၣ်ဖး လၢအိၣ်ဖးဖဲန့ၣ်တထံၣ်ဃီလဲၣ်, အဘီၣ်သိၣ်န့ၣ်ပျံၤမဲာ်ရီယၤ, အဘီၣ်သိၣ်န့ၣ်ဘၣ်သးစါဒီးဖးချိၣ်အါလၢန့ၣ်ခီမၤသးတၢ် ပှၤန့ၣ်ပှၤကၠိဆူၣ်ဝဲ နနဂဲၤအီၤကန့ၢ်လီၤတတဲာ်တတီၤလီၤ, အဝဲတုၤလၢ ထဲကသးမ့ၢ်န့ၢ်လီၤဒုး ဘီၣ်သိၣ်န့ၣ်န့ၣ်ပျံၤမဲာ်, တၢ်မ့ၢ်သးဒီးဖးချိၣ်ဒုးတၢ် န့ၢ်ဘၣ်ဝဲဘီၣ်သိၣ်န့ၣ်နဘျုးအဖှိၣ်ကမၤအၢမၤသီဝဲတသ့ဘၣ်, ဖးချိၣ်န့ၣ် နထုကဖၣ်သးကမဲနၤဖဲန့ၣ်တဘံယၤဖိန့ၣ်, ဘီၣ်သိၣ်န့ၣ်န့ၣ် ပလၢၢ်ဘၣ်ဝဲအကၠိယလီၤ နပှၤဂဲၤဒုး ပျၢ်က့ၤယၤဘၣ်တဘၣ်သ့ၣ်ညါဘၣ် ပှၤယမၤတနၢၤဘၣ်န့ၣ် ဘီၣ်သိၣ်န့ၣ်န့ၣ် ပလၢၢ်ဝဲသ့ၣ်ညါဝဲလီၤ. တၢ်မ့ၢ်သးဒ်ဖးချိၣ်န့ၣ် အဝဲမၤပျၢ်က့ၤဝဲဘၣ်လီၤ. တဘျီန့ၣ်လၢတၢ်ကပၤထံးန့ၣ် ထီၣ်မံၤပှၢ်သံဟဲထီၣ်ဖဲန့ၣ်တဒုန့ၣ် ဘီၣ်သိၣ်ဒ်န့ၣ်ထံၣ်န့ၣ်လဲၤဝးဃီဒ်န့ၣ် ဘီၣ်သိၣ်အံၤ ဘီၣ်သိၣ်အီၤဝဲနၤ, တဘျီန့ၣ်မ့မ့ၢ်လၢဖးချိၣ်န့ၣ် အဖးပျဲၢ်န့ၣ်လဲၤလီၤဝဲလၢတဝီပူၤန့ၣ် နလွဲ လွဲလွဲတုၤလၢတဝီဒုး အဝဲလွဲဝဲတုၤလၢ နမိၤဆိဖးဒိၣ်ဖးတကံယၤဒၢးန့ၣ် ကိးဝဲ ဖျီဖါတံၢ်, အိၣ်ဖါတံၢ် အိၣ်လၢဒၢးဧါ. ဘျီဒီး အတၢ်တအိၣ်နၤ, အတၢ်အိၣ်လၢအဖိအမါနၤ, တၢ်အိၣ်လၢနီၢ်ထံဒု, တၢ်အိၣ်လၢအမိၢ်နၤ. မတၤတဂၤကိးလၢဒၢးခီၣ်ထံးဂၤလီၤ. အါ ယၤလီၤနၤ ဖိဒိၣ်ဖးချိၣ်, ဖိဒိၣ်ဖးချိၣ်, ဟဲထီၣ်လၢဒၢးပူၤလံ, မုၢ်ဂၤတဲဟဲထီၣ်လၢဒၢးပူၤလံ. ဖးချိၣ်လဲၤထီၣ်လၢဒၢးကွၢ်ဒီး တၢ်တဲအီၤဒီးဘျီ မုၢ်ဂၤ ကဖါတံၢ်မိၤဆိဖးဒိၣ်တအိၣ်ဒီး နတၢ်တအိၣ်ဘၣ်. အတၢ်လဲၤထီၣ်မုၢ်ကလၢတၢ်ပျိခိၣ် တဲဝဲဒၣ်တၢ်နၢ်ဟူဝဲဘီၣ်သိၣ်ကိးန့ၣ် ပှၤတဝီဖိကတၢၢ်ယံၤလီၤ. ကွဲးလီၤသးဒီးတဝီသးပှၢ်လဲၤထီၣ်လၢန့ၣ် တရံးဝဲလၢတၢ်ပျိခိၣ်လၢနကပၤန့ၣ် တၢ်မိၤဆိဖး ဖးတကံၤန့ၣ်ဒီးပှၤဖးန့ၢ်ယံၤလီၤဒီး တမ့ၢ်သးဒီး ဖးချိၣ်သ့ၣ်ညါဝဲလီၤ လဲၤဝဲနာ်က့ဃုဝဲတဘၣ်ဘၣ်. တၢ်တမ့ၢ်လၢဘီၣ်သိၣ်တဒုန့ၣ်န့ၣ် အမ့ၢ်ဒ်သိးလၢအတၢ်ကဟဲမၤအၢမၤသီဝဲပှၤတဝီဖျၢၣ်တၢ်အီၣ်ဆၣ်ဝံၤန့ၣ် အတၢ်ကက့ၤယံၤလီၤမ့ၢ်နီၤ. အဃိန့ၣ် တမ့ၢ်လၢတၢ်ဒုးထံအီၤဒီး တမ့ၢ်လၢလဲၤဃုဝဲကဘၣ်ဘၣ်. ဖးချိၣ်ဒုးသ့ၣ်ညါဆိဝဲဒ်န့ၣ် နတဘျီန့ၣ် နပၢ်ပၢ်မၤအီၣ်မၤအီအီၣ်မ့ၤအီထံန့ၣ် ဝံၤလီၤဒုးမုၢ်ခံလီၤတုၤ, မုၢ်ခံလီၤတုၤဒုးကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်ယဲန့ၣ် နတၢ်လၢန့ၣ်ဒုးဖးတကံၤန့ၣ် ဟဲက့ၤတုၤလံ, ဟဲက့ၤတုၤလီၤဒုးတဲလီၤသီၣ် ဟဲက့ၤထီၣ်တုၤလၢဒၢးပူၤ ယၤလၢဂ့ၤဖိဒိၣ်, နၤလၢဂ့ၤဖိဒိၣ်, နၤလၢဂ့ၤဖိဒိၣ်, ပူၤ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  ဒီးမ့ၢ်ကလံၤဖဲလဲၣ်တဘ့ၣ်လဲၣ်, ဟဲဝဲဖျိးတုၤပသံနၤတုၤလၢဖါတံၢ်ဟံၣ်ဃီအံၤန့ၣ် ဒီးဘၣ်မတၤလီၤတၢ်တဲအီၤဖိဒိၣ် နပၢထီၣ်နဟဲအိၣ်ကိးဖါတံၢ်ဧါ. တၢ်တဲအီၤဖါတံၢ်ဧၢ ယဟဲဟးလၢနဟံၣ်နဃီဒီး ပှၤတၢ်လိၣ်တစဲးဖိနၤဟံၣ်ဒုး ဘၣ်သ့ၣ်သ့ၣ်တတဲာ်တတီၤဒုး ယကၠီဖးဘံၣ်ခိၣ်ဒုးဟဲက့ၤကတုၤလီၤ. ဟဲက့ၤမ့ၢ်တုၤဒ်ပတၢ်လဲၤတၢ်က့ၤအိၣ်တစဲးဖိ အဃိန့ၣ်တၢ်ဒီဖါတံၢ်ဧၢ, ယတဘၣ်သးထုးစ့က့တဲလၢနီၢ်ဘၣ်, ယကတဲလိာ်တဲဃီၤနၤလီၤ. အဲဒုး ပကဘၣ်တၢၣ်ပီၣ်တၢၣ်ပီလီၤပသး, ပကဘၣ်လဲၤလူၤဂ့ၤနဖိခွါ, ဒီးပကဘၣ်လဲၤလူၤဂ့ၤဖါလံကျိ လၢလဲၤတဲဝဲညီလီၤဒုး, လၢနနီၢ်ထံးဒုးသးကနီၤနၤ, ဒီး ဒ့ခွါ, ဟ့ၣ်, ဒီးဖါလံကျိန့ၣ် အဘၣ်မနုၤလီၤအခီၣ်လီၤဖီဧါ. တၢ်တဲအခီၣ်လီၤဖီတမ့ၢ်ဘၣ် တၢ်တဲအနီၢ်ဖိ, အဝဲတၢ်ဒီးတၢ်အတၢ်ဂ့ၢ်တၢ်ကျိၤလၢအဂၤအိၣ်ကဲ ပှၤတဂၤန့ၣ် ခိၣ်မံသၣ်မံခံသံ, မံလီၤစဲးဘီတချီခံလီၤ. အဃိန့ၣ်ဒီး အိၣ်ဘၣ်ကဲဒီးဝဲဖဲန့ၣ် ပဘၣ်လဲၤလူၤက့ၤအီၤဒံး တၢ်ဂ့ၢ်နၤထီ, စ့ပၠးတလါခီၣ်ထံးတသ့ဘၣ် တၢ်တဲအနီၢ်, ဒီးခိးကွၢ်ဒီး တတဲာ်တတီၤခဲတဂီၤန့ၣ် ဟဲက့ၤကတုၤလီၤဖးဘံၣ်ခိၣ်န့ၣ် တဘျီဒီး တဲသကိးဒၣ်ဖဲန့ၣ်ဝံၤန့ၣ်, မံ ဖဲန့ၣ်နၤ မ့မ့ၢ်ဒ်သိးလၢဖါတကံၤဒ်ကတဲာ်ကတီၤဒီးဝဲ ပှၤကျိချံဘျါအ့ၣ်စရံဖိတၢ်လၢအလိၣ်ဒီးနဝဲကတီၤဒီးဝံၤန့ၣ်, လၢန့ၣ်မုၢ်ဆ့ၣ်ဒီးနလဲၤအိၣ်ကိးဝဲဒၣ်ဖုဖးဒိၣ်လံ. နလဲၤအိၣ်ကိးဝဲဖုဖးဒိၣ်န့ၣ်, အတၢ်မ့ၢ်သးဖုဖးဒိၣ်ဃီဒုး, အကစၢ်န့ၣ် မၤသးညါပှၢ်တၢ်လီၤဒုးန့ၣ် တဘၣ်သးဟးကန့ၣ်လၢၤဘၣ်. နာ်ဝဲလၢအဒံၣ်အဖိအဖိအလံၤန့ၣ် လဲၤဝဲန့ၣ်လီၤ. ဘၣ်မနုၤဃိလဲၣ် ဖုဖးဒိၣ်အနီၢ်က့ သ့ၣ်ညါဝဲကဲ ဖါဘံၣ်ခိၣ်, ဒီးတၢ်လၢဖါဘံၣ်ခိၣ်ဒီးဖါချိၣ်ပှၤမ့ၢ်ခံဂၤန့ၣ် မ့ၢ်ပိာ်လိာ်သးခံန့ၣ် အါလၢဖါန့ၢ်ယလီၤဒီး တဘျီန့ၣ် အသုသ့ၣ်န့ၣ်တဲလီၤသးဘၣ်နၤဘၣ်နၤ, အိၣ်ဝဲဒၣ်ဖါတကံၤဒီး ဖါချိၣ်န့ၣ်, ဖဲန့ၣ်န့ၣ်ဝံၤန့ၣ် အိၣ်ကဒီးဖဲန့ၣ်တသီ, လၢခံသီတသီန့ၣ် မုၢ်ထူၣ်ဒီးန့ၣ် ဖါဘံၣ်ခိၣ်ဟဲက့ၤတုၤသဝးဒီး, ပှၤဖါဘံၣ်ခိၣ်န့ၣ် ဒ်သိးလၢဟဲက့ၤဝဲလၢတၢ်ကသွံကဖးကၠိဒ်ဘၣ်သ့ၣ်သ့ၣ်ချဲနၤ, အဝဲန့ၣ်ဟဲက့ၤန့ၣ် တၢ်ဆိကမိၣ်အါအဃိန့ၣ် ဟဲက့ၤဝဲထူရူထူရူန့ၣ်, မ့ၢ်ဟဲက့ၤလၢတၢ်ပံတၢ်မၠိကၠိဒ်ဟဲက့ၤဝဲချ့လီၤ. တုၤလၢဟဲက့ၤတုၤန့ၣ် ပှၤပာ်ကးအီၤတၢ်ဂ့ၢ်တၢ်ကျိၤဒီး အဝဲတတဲဝဲခဲလၢာ်ခဲဆ့ဘၣ်, တဲညီဝဲလၢကဆူးကတ့ၢ်လၢကြၢးတဲကြၢးတဲဝဲယလီၤ, တဲထုးပသံဝဲဒ်သိးလၢ ထံၣ်ဝဲလၢဖါလံကျိလၢန့ၣ် တၢ်တဂၤလီၤလၢပျိၢ်ခိၣ်ကန့ၣ်ဒုး တဲဖုဝဲဒ်နီၢ်ထံဒ်မဲာ်သးချံလီၤတဲာ်လၢာ်ဝဲယၤအဃိန့ၣ် အဝဲတတဲဝဲက့ဘၣ်, တဲဝဲလၢသ့သ့ဘၣ်ဘၣ်ယလီၤ. တၢ်မ့ၢ်သးဒီးဘၣ်ခီကနၣ်လၢဖါဒ့ၣ်သုး, ဖါဒ့ၣ်သုးန့ၣ် ပှၤဂၤန့ၣ် အဝဲကအိးထီၣ်ပှၤခံနၤဧၢ, ပှၤတဂၤန့ၣ် အတၢ်မဲာ်ဆှးတအိၣ်ဘၣ်, လၢနကိာ်ဟီဒ်မၤသးပှၢ်ပဖါန့ၣ်လီၤ. တဘျီန့ၣ်ဒီး တုၤလၢတဲလိာ်သးဘၣ်နၤဘၣ်နၤဝံၤန့ၣ် ဒ်သိးလၢဖါဘံၣ်ခိၣ်သ့ၣ်လီၤကမၢကမၣ်ယလီၤ. အတၢ်ကီတၢ်ခဲန့ၣ် ဆိကမိၣ်သးလၢကလဲၤလၢဖါတကံၤအိၣ်လၢန့ၣ် ဖါတကံၤ ဖါချိၣ်ဒီးဖါချိၣ်ပာ်အီၤဒီးလၢခီၣ်ထံးဒ်ပှၢ်ဖါန့ၣ်လီၤ. မုၢ်ဆ့ၣ်ထီၣ်န့ၣ် ကွဲလိာ်သးဖဲန့ၣ်သၢဂၤန့ၣ်, ကွဲလိာ်သးသၢဂၤန့ၣ် ပှၤဒူဖိတဝီဖိဒ်သိးလၢ မိၤဆိဖးဒိၣ်လၢတမူတကိးသ့ၣ်န့ၣ် ကလဲၤပိာ်ဝဲဖါတကံၤခံန့ၣ် ဖါတကံၤဘၣ် ဖါတကံၤကွဲသုသ့ၣ်နီတဂၤဘၣ်. တဘျီန့ၣ်သုသ့ၣ်န့ၣ် လဲၤဝဲသၢဂၤန့ၣ်, လဲၤ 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 မ့ၢ်တဲလၢဖုန့ၣ် တနံၤဝံၤတနံၤ, တနံၤဝံၤတနံၤနၤ ပှၤလဲၤဝဲတၢ်န့ၣ် ပှၤတၢ်ယံာ်ရၤမးနၤဧၢ, ဒီးဖါဘံၣ်ခိၣ်န့ၣ် ဟဲမံဝဲလၢကျဲန့ၣ်ထီၣ်ဘးခံသီကျဲညါန့ၣ်, ပှၤလဲၤဝဲတၢ်တတီၤန့ၣ် လဲၤဝဲတထံၣ်ဝဲနၤ ပှၤဂၤတဘ့ၣ်န့ၣ် လီၤဂာ်လၢတၢ်တတုၤနီတဘျီဘၣ်န့ၣ် ဒီးဖါဘံၣ်ခိၣ်ဆိကမိၣ်လၢအသးပူၤဖဲလဲၣ်နၤ, ပှၤဂၤတဘ့ၣ်န့ၣ် ယဟဲတၢ်လၢညါန့ၣ်န့ၣ်, ယဟဲတၢ်လၢမဟါတနံၤ လၢမဟါန့ၣ်န့ၣ်, ပှၤ မ့ၢ်ဝဲလဲၣ်တၢ်အံၤ တၢ်မၤယၤဟီနၤ, တဘျီန့ၣ် ဖါပျဲၢ်ကွၢ်ဒီးလၢဖါချိၣ်, တၢ်ဒီဘျဲၣ်ဒီးခွါ, ပှၤဘ့ၣ်ယဟဲတၢ်အံၤတနံၤဝံၤတနံၤ တနံၤဝံၤတနံၤ ထီၣ်ဘးတၢ် ပဟဲမံလၢကျဲထီၣ်ဘးသၢသီလံ, တတိၤဒံးအီၤ, တဘျီန့ၣ် ဖါချိၣ်န့ၣ်တၢ်ကွၢ်ဝဲမဲာ်န့ၣ်လီၤ, တၢ်တဲအီၤခွါ နညီဝဲလဲၣ် ညီဝဲလဲၣ်, ပှၤဘ့ၣ်နလဲၤဒ်အံၤ, နလဲၤဒ်အံၤနထံၣ်နီတဘျီဘၣ်, နကဘၣ်မၤလၢအကွဲးသု, ဒီး ဖါဘံၣ်ခိၣ်တၢ်တဲအီၤ ဒီး ခွါ မၤလၢအကွဲးအၢ, ဒီးနဲပဆိကမိၣ်ပဲ ဟဲဒီးနမၢနမၤလၢအကွဲးဒီးနတၢ်အံၤ နတတဲပဟဲတၢ်အံၤသၢသီကျဲလံဒီး တနံၤဝံၤတနံၤ တနံၤဝံၤတနံၤ သၢနံၤကျဲလံဒီး တတိၤဒံးပှၢ်ဖဲန့ၣ် ဘၣ်မၤဒ်လီၤနတၢ်အံၤ, ဒီးဖါချိၣ်တဲ တၢ်တဲအီၤခွါဧၢ, တၢ်ပှၤမၤကဒါနမဲာ်, ပှၤမၤကဒါနမဲာ်တၢ်ပှၤဂၤဘ့ၣ်န့ၣ် နလဲၤတုၤနီတဘျီဝဲလဲၣ် ပဟးဝ့ၤဝီၤဒီးဖဲန့ၣ်တၢ်လူၤဖျိခိၣ်လဲၣ် မၤန့ၣ်ဖါဘံၣ်ခိၣ်ကိၢ်လူၤနၤ အ့ဟ့, ပှၤဂၤမနုၤမနုၤလဲၣ်, ဖါပျဲၢ်တၢ်တဲဝဲကဲခွါ, အိးထီၣ်ပှၤတဘ့ၣ်မဲာ်သးဒံး, နအိးထီၣ်ပှၤတဘ့ၣ်မဲာ်သးဒံး မ့မ့ၢ်လၢနၤဒီးယၤမ့ၢ်ပာ်ပဝဲသၢဂၤအံၤဒုး ပကဘျိးလီၤခံခူၣ်လၢဖါန့ၣ်လီၤ. တဘျီန့ၣ် ဖါပျဲၢ်ကတဲာ်ကတီၤထီၣ်ဝဲတၢ်ကၢ် ကနၣ်ဒ်သိးလၢတၢ်အီၣ်တၢ်အီလၢသံးဖိမ့ၢ်ဖိတၢ်ခိၣ်တၢ်နၢ်ဒီး နကအီထီၣ်ဝဲပှၢ်နၤ ကဘၣ်ပြၢဒ်လီၤ, နတပြၢဘၣ်တနံၣ်ယံၤဘၣ် နတတီၣ်ဒီးအခိၣ်တနံၣ်ယံၤဘၣ်. တဘျီန့ၣ် ဖါချိၣ်န့ၣ်ထးအုးဒီးဝဲဒီတၢ်အူတၢ်ပီလၢကပၤစှ့ ရူးလီၤဝဲတၢ်ထုကဖၣ်သးကမဲနံနူနံနူ တၢ်ကသွံကဖးဖဲန့ၣ်တဘ့ၣ်အဖိန့ၣ် ပာ်လီၤဝဲလၢဟီၣ်ခိၣ်လိၤန့ၣ် ဖါပျဲၢ်ဆဲးလီၤညါဒီန့ၣ် ဆဲးလီၤဝဲဒီလၢဟီၣ်ခိၣ်ခိၣ်န့ၣ် ဃ့ဝဲတၢ်ခွဲးတၢ်ယာ်န့ၣ်, ဃ့ဝဲတၢ်ခွဲးတၢ်ယာ်န့ၣ် မ့ၢ်လၢဃ့ဂုၤဂၤဘၣ် ဃ့တၢ်ဝဲလီၤ. နမ့ၢ်ပာ်လီၤသးလၢနထံဆးန့ၣ် အိးထီၣ်ကျဲ ပကလဲၤဃုနၤနၤ. အဖးဘျဲၣ်တၢ်ဝဲဝံၤန့ၣ် ကလံၤန့ၣ်ဟဲအူညါအူနၤ, ကလံၤန့ၣ်ဟဲအူဝဲန့ၣ်တဘ့ၣ်အဃိန့ၣ် ဖးချိၣ်န့ၣ်က့ၤဒီး နဘၣ်သးပြၢဧါနၤ. အတၢ်လဲၤလၢတၢ်ပျိၢ်ခိၣ်ဒီး မၤတတုၤလၢ်လၢပှၢ်တဘ့ၣ်န့ၣ် လီၢ်ကျဲဒ်ဒီး အဖးဘျဲၣ်န့ၣ် တၢ်ပဒူပဒ့ၣ်ဒီးမၤတၢ် one two three four ကးခီထံကးကဝီၤ, ပဒူပဒ့ၣ်ဒီးတၢ်ဖဲန့ၣ်တဘ့ၣ်အဃိန့ၣ် ကလံၤန့ၣ်အိၣ်ဘှံးပြၢနၤ, ဖဲ ဒ်သိးလၢ မိၤဆိဖးဒိၣ်ဖးတကံၤန့ၣ် အဖးဘျဲၣ်လီၤကမၢကမၣ်က့ၤနၤ, အတဂၤညါဘီန့ၣ်ညါဒီး အတၢ်အူတၢ်ပီဒီး ပှၤဖးန့ၢ်ပှၤ ပှၤဃးဃ့နၤ, နဘၣ်ဒီးပှၤဒုးကိးလၢသရၣ်တကမၣ်ဘၣ်. တဘျီန့ၣ် ပှၤဖးဘျဲၣ်ရူဒီးဝဲန့ၣ် ကလံၤန့ၣ်တၢ်လီၤယၤဒီး အဝဲထးအုးထီၣ်က့ၤအဒီဘ့ၣ်န့ၣ် တန့ၢ်ဘၣ်နၤဧၢ. ဖးဘျဲၣ်ထးအုးထီၣ်က့ၤအဒီတဘ့ၣ်န့ၣ် ထးအုးထီၣ်ဖဲန့ၣ်ခံဝီသၢဝီ, ထးအုးထီၣ်တန့ၢ်. အဖးဘံၣ်ခိၣ်ကွၢ်ကိၢ်ရူဒီးတၢ်တဲအီၤဒီဖျဲၣ်ခွါ, ဒီန့ၣ်နထးအုးထီၣ်တန့ၢ်ခီပညီညါလီၤ. တၢ်တဲအီၤခွါဧၢ, နခူကစၢ်ကီၢ်ကစၢ်ဒ်သိးလၢ နလဲၤခီဖျိဘၣ်တၢ်န့ၣ် အကစူးကစၢ်တရၢန့ၣ်ဂဲၤပှၤဧါ, တၢ်ပှၤမးလၢအခီၣ်ထံးန့ၣ်, ဖးဘံၣ်ခိၣ်ကိၢ်ရူတရၣ်အ့ ပျဲကျဲပျဲကျဲ, ဖးဘျဲၣ်ဝၣ်ဃီဖးဘံၣ်ခိၣ်တၢ်ဂီၤက့ၤလီၤဖဲန့ၣ် ဖးဘျဲၣ်ဘီၣ်ညါခရၢ ဟီၣ်ခိၣ်န့ၣ်ဖျိးဒီးဖဲန့ၣ်တကဘျၣ်, ဖးဘျဲၣ်ထးအုးထီၣ်ယၤဒီးစှ့, ဟ့ၣ်လီၤက့ၤဒၣ်ဖးချိၣ်န့ၣ် မၤသးယါလီၤ. ခူကစၢ်ကီၢ်ကစၢ်ဒီးကတဘၢဘၢညါ, လွဲလီၤဝဲနၤတဘျီန့ၣ်, လွဲလီၤဝဲတၢ်တြီန့ၣ်, လီၤဝဲတၢ်တြီဖဲန့ၣ် တၢ်န့ၣ်ကဘၣ်လၢမုၢ်ဟဲထီၣ်လံ. တဘျီန့ၣ်လွဲတုၤလၢပှၢ်ဖးဒိၣ်တဘ့ၣ်န့ၣ်, အိၣ်လွဲဝဲတုၤလၢပှၢ်ဖးဒိၣ်တဘ့ၣ်န့ၣ် တၢ်တဲဝဲတၢ်အိၣ်ညါမၤဘှ့ၣ်ယုၢ်ကျါ တၢ်တသီၣ်တၢ်တသဲဘၣ် နတၢ်အိၣ်မးခံယုၢ်ကျါနၤ, တဘျီန့ၣ်အဝဲလွဲဝဲတၢ်န့ၣ်အလီၢ်ဘၣ်, လွဲဝဲတၢ်န့ၣ်အလီၢ်ဘၣ် ခီဖျိတၢ်မၤကဒါမဲာ်တန့ၢ်လၢၤဘၣ်အဃိန့ၣ်, ဟဲမံဘၣ်ဝဲ, မ့ၢ်ဒ်သိးလၢဟဲလၢညါဒ်ဟဲမံဘၣ်ဝဲနီၤ တသီတနံၤလီၤ, ဟဲအိၣ်ဘှံးအိၣ်သါန့ၣ် တၢ်နထီၣ်ကစၢၢ်ပျိခိၣ်ပာ်လီၤ, တၢ်မုၢ်ထူၣ်မုၢ်ဃ့ၢ်န့ၣ် မ့မံမ့ၢ်န့ၣ် နမံဘၣ်တသီလဲၣ်. ဒ်သိးလၢအဝဲဟဲက့ၤဘျီဟဲမ့ၢ်သၢသီကျဲညါ အပှၤဖးန့ၢ်တၢ်ဟးဝ့ၤဝီၤဒၣ်ဖဲန့ၣ်, တၢ်လူၤပျိခိၣ်န့ၣ် ခီဖျိလၢပာ်ဒီးဖးချိၣ် နဖးချိၣ်အီၤဒ်သ့ၣ်ညါဝဲ တၢ်မ့ၢ်သးဖးချိၣ်န့ၣ်, ပိာ်ဝဲဒၣ်ဖးဘံၣ်ခိၣ်အခံန့ၣ် တၢ်ဆၢကတီၢ်အိၣ်လီၤ တၢ်ဆၢကတီၢ်ဖဲန့ၣ်, တမ့ၢ်လၢဘၣ်လဲၤဘၣ်က့ၤနီတပူၤဒီး, အဃိန့ၣ် မ့ၢ်ဟးဒီနုၤနာ်က့ၤဟးဝဲကဲလီၤ, တဲဝဲလၢအဖိအမါဝံၤလံဒီး, တဘျီန့ၣ်န့ၣ်, အဝဲဒၣ်လွဲလွဲန့ၣ်ကတုၤလၢ မုၢ်ဃ့ၢ်လီၤန့ၣ် လွဲဝဲတိၢ်မးလၢဖီလီၢ်တီၤန့ၣ်, လွဲဝဲတိၢ်တုၤလၢဖီလီၢ်တတီၤန့ၣ်, အတဘျီညါဒုးဖးဘံၣ်ခိၣ်ဒုး နဘၣ်ဃးလၢတၢ်ဆံးအံၤဒုး ကဘၣ်ဟ့ၣ်လီၤဝဲမူဒါလၢ ဖးချိၣ်လီၤ. တဟ့ၣ်လီၤလၢဖးချိၣ်ဘၣ်ကစၢ်မၤသ့ဘၣ်နၤဧၢ, မၤဝဲလၢညါတဘျုးဝီလံ ဃုကျဲတဘၣ်, တၢ်တပှၢ်ခွါ, နဒုး ဟ့ၣ်လီၤမူဒါလၢနစုပူၤလီၤ. မၤလၢဖီကျါခါဒုး ဘၣ်ဟ့ၣ်လီၤနစုပူၤလီၤ. မၤဂီၢ်, ဖးချိၣ်နာ်က့ဒုး ဖးဘျဲၣ်မၤဝဲက့ၤလီၤနၤ, ကတဲာ်ကတီၤတၢ်သး, ဆ့ၣ်နီၤဂီၤက့ၤလီၤခီၣ်ဒ့, ဆိကမိၣ်ဝဲကမၤတၢ်ဒီး တဘျီဖိန့ၣ် လၢဖီကျါန့ၣ် တၢ်ကလုၢ်သီၣ်နၤဧၢ, သုတရၢန့ၣ်, သုဟဲမၤမတၤဒ်လဲၣ် ယတၢ်လီၢ်တၢ်ကျဲဖဲလဲၣ်, ထွဲဒၣ်က့ၤမဖျဲၣ် တၢ်သီၣ်လၢဖံသးပှၢ်ကလုၢ်နၤ, ဖံသးပှၢ်တၢ်တဲဝဲအါ ကလုၢ်သီၣ်ဆးလံကလံနၤ, ဖးချိၣ်ခဲလိာ်, ဖးချိၣ်န့ၣ် ပဒူပဒ့ၣ်ထုကဖၣ်သးကမဲာ်တၢ်နံၤနူၤနံၤနူၤနံၤနူၤန့ၣ်, ဝဲတဘ့ၣ်အဖိန့ၣ် ဖဲန့ၣ်ဖီန့ၣ်န့ၣ် အချၢမ့ၢ်ဂ့ၤအကိာ်ပူၤဖဲန့ၣ်တခွံၣ်တခွီၣ်န့ၣ် နကလံၤန့ၣ်ဟဲအူနၤဧၢ, ကလံၤဟဲအူန့ၣ်လၢဖီကျါန့ၣ် တၢ်တဲဝဲတၢ်ကလုၢ်န့ၣ်သီၣ်နၤ ဖံသးပှၢ်န့ၣ်ကလုၢ်သီၣ်န့ၣ် မိၤဆိဖးဒိၣ်ဖးတကံၢ်ကွၢ်ဒၣ်, လဲၤဖိဒိၣ်ဖိဒိၣ်, တၢ်သီၣ်ဟဲဘၣ်ထံၣ်မိၢ်လံမိၢ်ပှၢ်လဲၣ်. ဖးဘံၣ်ခိၣ်ကွၢ်ဒီး, တထံၣ်တၢ်မိၢ်လံမိၢ်ပှၢ်က့ၤဘၣ်နၤ, တၢ်မ့ၢ်သးဒ်ကွၢ်ဝဲကမၤဝဲလၢဖးချိၣ်ဒံး, နဖးချိၣ်န့ၣ် ကပၢၤမိၢ်ပှၢ်လီၤမးက့ၤလီၤ. အဖးဘျဲၣ်န့ၣ် ထုကဖၣ်သးကမဲာ်ဒီး အဝဲတၢ်ကသွံကဖၣ်န့ၣ် သီၣ်ညါမးနံၤနူၤနံၤနူၤလၢဖီကျါနာ်က့န့ၣ် သီၣ်ညါမး ပှၤ ကဒူးကဒ့ၣ်ဒီးကဒူးကဒ့ၣ် ကဒူးကဒ့ၣ်ဒီးကဒူးကဒ့ၣ်နၤ, တဘံၣ်အဃိလၢတၢ်မိၢ်ပှၢ်ပာ်အၢၣ်ဒီးက့ၤနၤဧၢ, နတၢ်မိၢ်ပှၢ်ပာ်အၢၣ်ဒီးတဘျီန့ၣ်, ပာ်အၢၣ်ဒီးဖဲန့ၣ် ဖံသးပှၢ်တဂၤနၤ ဖံသးပှၢ်န့ၣ် ကဲပှၤခိးကျဲ, ပှၤခိးဝဲဖီတၢ်လီၢ်တၢ်ကျဲတရၢန့ၣ်, ခိးဝဲဒ်တၢ်ကစူးကစၢ်ဒ်အိၣ်တဘျုးဂၤညါ, တဘျီန့ၣ် ဖးချိၣ်န့ၣ်တမၤယံာ်မၤနီၢ်သးဘၣ် ဖးဘျဲၣ်ထးအုးထီၣ်ဝဲဒီတၢ်အူတၢ်ပီလၢကပၤန့ၣ် စှ့, လၢန့ၣ်န့ၣ် ဖးဘံၣ်ခိၣ်ဆိကမိၣ်ဝဲဒုး, ကွၢ်လၢယပုၢ်ဒ့, ကွၢ်လၢယတကိးခွါဖးချိၣ်ကိးဆဲးဝဲဖံသးပှၢ်ဂၤဒီး, အဖါချိၣ်တၢ်ဟ့ၣ်လီၤလၢဖးဘံၣ်ခိၣ်ဒီတၢ်, တၢ်တၢ်ဖျဲၣ်, နကွၢ်မၤယံာ်မၤနီၢ်မနုၤလဲၣ်, နဝၢ်လီၤအီဖံသးပှၢ်န့ၣ်, ဒီးဖးဘံၣ်ခိၣ်ဒီအါဒီးခွါဆိကမိၣ်နကမၤအါ, ယမၤဝဲလၢတၢ်ပံတၢ်ကျၢၤတအိၣ်ဘၣ် မၤလၢနၤ, တဘျီန့ၣ်ဖးဘံၣ်ခိၣ်နာ်က့, နဖါချိၣ်တဲအီၤလၢနမၤဖံသးပှၢ်ဂ့ၤ မ့ၢ်သံနကျဲဟိလီၤဒီး ဖါပျဲၢ်ဘ့ၣ်လီၤထၢၣ်မီၢ်ဝၢ်လီၤဆဲးခီဒီးဖံသးပှၢ်န့ၣ်, ကနိဒီးဖံသးပှၢ်န့ၣ် ပှၤဖံသးပှၢ်န့ၣ် ခိးဒ့စဖရဲကိနီၤ အဝဲခးပာ်အုၣ်ဖးဘံၣ်ခိၣ်ထံန့ၣ်, ဖျီမ့မ့ၢ်လီၢ်ခံဖဲန့ၣ် ခံကုသၢကု, ပှၤဖံသးပှၢ်န့ၣ် ပျးဒီးပလါန့ၣ်, ဟဲလီၤ, ပိာ်ခွါမၤနၢၤအီၤလၢပှၢ်မုၢ် ဟဲလီၤ ဟဲလီၤ ဟဲလီၤတထံၣ်, ဟဲလီၤ, ဖးဘံၣ်ခိၣ်န့ၣ်ကိၢ်ရံ နဖံသးပှၢ်န့ၣ် အဂ့ၤအပျၢ်ဒီးကနိဒီးဖံသးပှၢ်န့ၣ် ဂံၢ်ဆူၣ်ပျံၤနၤတၢ်တဲဝဲ, တၢ်န့ၣ်ဘၣ်ဒီးတၢ်ဒူတၢ်ကိၢ်ကဟဲလိၣ်ဒီးတမံၤမံၤယၤသၢ, လိၣ်ထီၣ်ဝဲသးလၢဖံသးပှၢ်န့ၣ် မၤမ့မ့ၢ်အနီၢ်ခီ, ဖံသးပှၢ်တမီၢ်န့ၣ် ပှၤမၤသံဝဲယဲ, အဖံသးပှၢ်န့ၣ် ဂံၢ်ဆူၣ်ပျံၤနၤ တပျ့ၤဒီးတပျ့ၤ, တပျ့ၤဒီးတပျ့ၤနၤ, အဖးဘံၣ်ခိၣ်န့ၣ် ဆဲးလၢဒီတချုးနီတထံၣ်ဘၣ်နၤ ဖါပျဲၢ်စီၣ်ညါ ဆွံ ဆွံ ဆွံ, စီၣ်ပျ့တံၢ်နၤတပျ့ၤ, တပျ့ၤတပျ့ၤန့ၣ် ဖးဘံၣ်ခိၣ်န့ၣ် ပှၤ ဂဲၤပျုၢ်ဒ့ဆူၣ်ဒီးကသံၣ်ဒ့ဆူၣ်ထီၣ်လီၤ, တုၤလၢမုၢ်ဘၣ်လီၤ, အမၤလၢမုၢ်ကဟါညါမ့ၢ်န့ၣ်, အဖးဘံၣ်ခိၣ်န့ၣ် မၤတပှၢ်တၢၢ်ဒံး ပှၤဖီၣ်ကရံးဝဲဖံသးပှၢ်န့ၣ် ချုးသွါယၤ, ဖီၣ်တ့ၢ်ဝဲဖံသးပှၢ်န့ၣ် ချုးသွါန့ၣ် အခိးဒ့ခံခီနၤ ဝဲကရံးဝဲတတီဖဲန့ၣ် ဖံသးပှၢ်ဖဲန့ၣ်တဂၤန့ၣ် ခိးဒ့န့ၣ် နစုဒ့လၢဝဲတခီဒီး တၢ်ကရံးသံတံၢ်ဝဲဒၣ်ဖံသးပှၢ်ကိာ်ဘိန့ၣ်, ဖံသးပှၢ်န့ၣ် ကိးပသူညါ, တၢ်လံၤဧၢ, ကသးတပၢၢ်လၢၤဘၣ်, ပျဲၢ်ခီဘိသၢ, ကသးတပၢၢ်လၢၤဘၣ်, ဖးဘံၣ်ခိၣ်ဆဲးညါမး ဖံသးပှၢ်န့ၣ် ဟဲဖဲန့ၣ် ကၠူကၠူ, ဖံသးပှၢ်န့ၣ် ကိးပသူညါ, ဖးဘံၣ်ခိၣ်ဆဲးညါ ကၠူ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 , ဆဲးဖဲန့ၣ် အိၣ်ညါမး 7 ထံၣ် 8 ထံၣ်နၤဧၢ နပှၤဆဲးန့ၣ် ဖံသးပှၢ်န့ၣ် အပှၤဆဲးဒီမ့ၢ်န့ၣ် ဘၣ်တၢ် တထါဘျဲၣ်ခံထါညါဒီး အဖံသးပှၢ်န့ၣ်တသံနၤ, အဖးဘံၣ်ခိၣ်န့ၣ် ကိၢ်ရူရအ့ၣ်ဟ့ၣ် ဖံသးပှၢ်ဒ့ဆဲးကိးပသူဒ့ဒိၣ် ဒ့ဆဲးကိးပသူဒ့ဒိၣ် ဖါပျဲၢ်တၢ်ဂီၤဝဲလၢအကိာ်ဘိတၢ်တဘျီန့ၣ်, နဖါပျဲၢ်ဂီၤဝဲလၢအကိာ်ဘိန့ၣ်, ဂံၢ်ဂူာ်ညါမးန့ၣ် ကူဒီးကူ ကူဒီးကူ ဝဲဖံသးပှၢ်န့ၣ် ပာ်ကူအကိာ်န့ၣ်, တဲတဲဝဲအခီၣ်န့ၣ် ဒီးစုဒ့န့ၣ် တၢ်မၤတၢ်တသ့, တၢ်ဖးဘံၣ်ခိၣ်တၢ်မုၢ်ဒ့ခံဒီးဝဲဒ့ဆူၣ်ထီၣ်လီၤဒုး အဘၣ်မၤန့ၢ်တဝၢ်ဘၣ်နၤ ဖံသးပှၢ်ခီကျဲဂၤန့ၣ်, ဖးဘံၣ်ခိၣ်ကိးထံဝဲအကိာ်န့ၣ် ပှ့ၤသွံၣ်ပရိနကွၢ်ဂ့ၤ, အသွံၣ်ပရိဖဲန့ၣ်တဘျီဖိန့ၣ် ဖဲန့ၣ်ဖီဖဲန့ၣ် မ့ၢ်အခိၣ်အဃၢၤသ့ၣ်ညါဘၣ်နၤ ပှ့ၤသူၣ်လီၤလီၤဖျးဖဲန့ၣ်တဘျီဃီန့ၣ်, တဘျီန့ၣ် ပှၤဖးဘံၣ်ခိၣ်န့ၣ် တၢ်တပျဲၤဝဲန့ၣ် ဖံသးပှၢ်န့ၣ် တၢ်တဲဝဲအခိၣ်သးဃံသီၣ်တဲာ်ထူၣ်နၤ, တၢ်လၢခိၣ်သးဃံသီၣ်တဲာ်ထူၣ်န့ၣ် မိၢ်ပှၢ်တကုာ်န့ၣ် ဖါပျဲၢ်တၢ်အံၤန့ၣ် ဖီဝဲလၢဖီကျါဖဲန့ၣ်ဆါကျါန့ၣ် ဖါပျဲၢ်ဂၢၢ်န့ၣ် ဘၣ်ကၠီၣ်ဒီဂၤတၢ်တဲဝဲ, ဘၣ်ကၠီၣ်ဝဲန့ၣ် တမ့ၢ်လၢတၢ်ဂုၤဂၤဘၣ်, ဖါပျဲၢ်ဘၣ်ကၠီၣ်ဝဲလၢဖံသးပှၢ်န့ၣ် ကိာ်ဘိသွံၣ်န့ၣ် နကပြုၢ်ပာ် တဘျီန့ၣ် တၢ်ဖါပျဲၢ်ဂၢၢ်န့ၣ် နဒီမူခိၣ်စူၤ ဒီးသူၣ်လီၤလီၤဖျးဝဲန့ၣ် တၢ်လီၢ်အဂၤန့ၣ် တစူၤဘၣ်နၤ စူၤဝဲဖဲန့ၣ် အဝဲအိၣ်ဝဲဖဲန့ၣ် တကိးဝဲဖဲန့ၣ်ဖီ အဃၢၤထံးဒီးဖီကျါနီၤ, တၢ်ဖဲန့ၣ်တကိးဝဲန့ၣ်န့ၣ် ဖါပျဲၢ်ကွၢ်ဃီၤဝဲဒၣ် ဖးဘံၣ်ခိၣ်န့ၣ် နတၢ်တဲအီၤတဘျီညါဒုးကျဲအီၣ်ဒီးလံ, နခွါဧၢ, ကတဲာ်ကတီၤနသးဃီ, ပကဘၣ်လဲၤလူၤက့ၤလၢပှၤခံဂၤန့ၣ်ဒံး, တဘျီန့ၣ် ဖံသးပှၢ်န့ၣ် ခိၣ်သးဃံန့ၣ် ဖါပျဲၢ်ကိးယဲၢ်ဖဲန့ၣ် ဖီ ဖျီဝဲလၢဖီကျါန့ၣ်, ဖါချိၣ်န့ၣ် ပဒူၣ်ပဒ့ၣ်ဒီးတၢ်ထုကဖၣ်သးကမဲလံ, အရူန့ၣ်ညါတၢ်ကသွံကဖးန့ၣ် နံၤနူၤ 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 နံၤနူၤန့ၣ် တပျ့ၤ တပျ့ၤတပျ့ၤဖဲန့ၣ်တဘျီဖိန့ၣ်, ဒ်သိးလၢပှၤမူခိၣ်စူၤသူၣ်လီၤလီၤဖျးဖဲန့ၣ်တရၢန့ၣ် ပှၤလီၤမၢ်လၢကျါ, ဖးဘံၣ်ခိၣ်န့ၣ် ဘၣ်တလဲၤဂ့ၤဝဲသးလၢသီန့ၣ် ဘၣ်အၢဝဲဒီဒီတဂၤလၢဖံသးပှၢ်န့ၣ် သွံၣ်န့ၣ် ဂီၤကပြုၢ်ပာ်က့ၤလီၤ. တဘျီန့ၣ် ဒ်သိးလၢ မိၤဆိဖးဒိၣ်ဖါတကံန့ၣ် ဖါပျဲၢ်တဲဝဲနၤဧၢ, တၢ်တဲဘၣ်ကၠီၣ်ဘၣ်သ့ယဲဒုး ဘၣ်အိၣ်ဘှံးအိၣ်သါဖဲယၤသၢ တၢ်တနၤအံၤ ပကဘၣ်လဲၤလၢဂီၤသၢ ဖါချိၣ်ကွၢ်တၢ်မဲာ် တၢ်တဲအီၤဖါတံၢ်, ဘၣ်မၤလၢဂီၤဝဲ, မၤလၢဂီၤမးကျဲကဖျိလီၤ, တမၤလၢဂီၤဘၣ်ဒုးကျဲတဖျိဘၣ်, တၢ်တဲကျဲမ့ၢ်ဖျိနာ်က့ဒုး မုၢ်ခံးနီၣ်ဂံၢ်တအိၣ်ဘါတအိၣ်ဘၣ်, ကဘၣ်မံထီၣ်ဂံၢ်ထီၣ်ဘါဒီး နတဘျီန့ၣ်သုသ့ၣ်န့ၣ် လဲၤဃုန့ၢ်ဝဲသ့ၣ်မုၢ်ဒ့ဃိာ်မုၢ်ဒ့န့ၣ် ဟဲက့ၤပူၣ်ကဲမၤကဲဒီးမ့ၣ်အူဖဲန့ၣ် ပှၤလိသူမၤသူက့ၤသးဃဲဃဲဃဲဝံၤန့ၣ် မုၢ်ဘၣ်မံဘၣ်ဂဲၤဒီးမံဝဲဒၣ်, တၢ်တနၤန့ၣ်တဲတသ့လၢၤဘၣ် နတၢ်အၢတၢ်သီတၢ် တၢ်တဟဲမၤတံာ်တာ်လၢအီၤနီတမံၤဘၣ်နၤ, မံဝဲတုၤလၢမုၢ်ဝါထီၣ်တဘျီန့ၣ် အသုသ့ၣ်န့ၣ် ဆဲးကွၢ်ဝဲအကျိဝဲဃဲဃဲ ပှၤကျိဒုး နဒ်သိးလၢဘျါအ့သ့ၣ်တဘၣ်ကၠီက့ၤဘၣ်နၤဧၢ, ဘိးဝဲမုၢ်နီၢ်က့ၤလီၤ တၢ်တဲဝဲတၢ်န့ၣ်, ကမၤဝဲဒီး အလီၢ်အကျဲကကနၤက့ၤန့ၣ်, ဝံၤတဘျီန့ၣ် ပတီၢ်ဒီးသးဝံၤလံဧါ, ဝံၤလံတဘျီန့ၣ်, ပိာ်လီၤဝဲဖီကျါန့ၣ်, ပိာ်လီၤဝဲဖီကျါဖဲန့ၣ် ကလီၤဖးဖီန့ၣ် တၢ်ပာ်ထီၣ်လၢကျဲမုၢ်ဖိတဘိနၤ, ကျဲမုၢ်ဖိတဘိန့ၣ် လဲၤမၤဆူညါပျီဆံး ဖးဘံၣ်ခိၣ်ကွၢ်ဝဲဒၣ်ဖးချိၣ်မဲာ်န့ၣ် အါအါပီၢ်ပီၢ်ပီၢ်ပုၢ်ဒ့, နၤဒုး ဘၣ်ဃးလၢတၢ်ကသွံကဖးတကပၤဒုး ဆိကမိၣ်ဒုး နၤဒုး သရၣ်ဒုးတမ့ၢ်န့ၣ်ဖုဖးဒိၣ်တဂၤဘၣ်, သရၣ်လၢအဂုၤအဂၤကဘၣ်အိၣ်က့ၤ, ကဲ တဲမ့ၢ်တီတၢ်တီခွါ, သရၣ်လၢအဂၤန့ၣ်အိၣ်ယၤ, ဖးချိၣ်ကွၢ်မဲာ် တၢ်တဲအီၤကၠီ နနဟးတဲကြီမတၤဒုန့ၣ်လဲၣ်, သရၣ်လၢဒူလၢၢ်ခိၣ်ဒီးအိၣ်ဝဲဒၣ်ဖုဖးဒိၣ်တဂၤန့ၣ်, အိၣ်ဝဲပသရၣ်န့ၣ်, တၢ်မ့ၢ်သးဒီး လၢခံဘျီန့ၣ် ယဲဒၣ်ဒီးယမံမီၢ်န့ၣ်တနီၤ, ယစ့တယါလၢခူပူၤပှၢ်ပူၤသ့ၣ်ဂ့ၤန့ၣ် ခူကစၢ်ကီၢ်ကစၢ်န့ၣ် တဲန့ၢ်ယၤအိၣ်တနီၤ, အဃိန့ၣ်အိၣ်ဒၣ်ကၢလီၤ, တၢ်တဲအီၤကၠီ, တၢ်လၢပှၤကဲထီၣ်ပှၤကညီန့ၣ်န့ၣ် တၢ်တမံၤလၢပသးစွဲန့ၣ် ဖှူအီၤန့ၣ်ပထံၣ်လီၤ တၢ်တဲအီၤကၠီ, အဃိန့ၣ် ယဲဒၣ်ယသးစွဲတၢ်တကါအံၤမ့ၢ်ဒီး ယဃုန့ၣ်ယထံၣ်လီၤ, ကဲ ပာ်လီၤဝဲတခီ, တဘျီနၤသုသ့ၣ်န့ၣ် လီၤဝဲတထံၣ်န့ၣ်တဲတသ့လၢၤဘၣ် နၤဟီၣ်ခိၣ်ခုၣ်ဘံဘူစၢၤသၢကလၢ်ပာ်တပျ့ၤ တပျ့ၤတပျ့ၤန့ၣ် လွဲလွဲလွဲလၢ တၢ်မဲာ်ညါလီၤဒီး နဖီန့ၣ်လီၤပျီ လီၤပျီလီၤပျီဒီးဖီန့ၣ်လီၤမးနၤ, အတၢ်ပၢတၢ်က့ၤလၢသ့ၣ်လါဟ့ဝၣ်လါဟ့, သ့ၣ်ဖီဝၣ်ဖီ အိၣ်က့ၤလၢသ့ၣ်ဖိဝၣ်ဖိတရၢန့ၣ်, ကျဲန့ၣ်မုာ်မး တၢ်တဲဝဲကျဲန့ၣ်ပျီရှဲ တပျ့ၤ တပျ့ၤတပျ့ၤလၢဝဲတုၤတၢ်န့ၣ် အတၢ်တိၢ်လၢတၢ်သူၣ်ထီၣ်ဖိတဖျၢၣ်နၤဧၢ, တၢ်သူၣ်ထီၣ်ဖိတဖျၢၣ်နၤ တၢ်အိၣ်တီတီဖဲန့ၣ်ကျဲဃၢၤန့ၣ်, နကွၢ်န့ၣ် ထံၣ်လၢပှၤပိာ်ခွါန့ၣ် အတၢ်ဆ့ၣ်နီၤဖဲန့ၣ်သၢဂၤ, ပိာ်ခွါသၢဂၤန့ၣ် ပှၤသိးဝဲဆ့ကူဆ့ကၤဒီး ဆ့ဖးဝါဟးကလးန့ၣ် လီၤတုၤလၢခီၣ်လ့ၣ်ဒူန့ၣ်, ချၢဃံန့ၣ်ဘီတဘ့ၣ်, ကုဒ့လိၤန့ၣ် ချၢဃံန့ၣ်ဘီတဘ့ၣ် ကုဒ့န့ၣ်ဘီတဘ့ၣ်, ကပၤန့ၣ် ဒီတဘ့ၣ်, ဝဲတမၤကျိမၤဝးဘၣ်နၤဧၢ, မ့မ့ၢ်လၢအဝဲခံဂၤန့ၣ် ချၢဃံန့ၣ် ပျၢ်တဂၤ, ပျၢ်တဆိ, ကပၤန့ၣ်ဒီတဘ့ၣ် ကုဒ့န့ၣ်ဘီတဘ့ၣ်, အတၢ်မ့ၢ်သးလၢ အဝဲတဂၤန့ၣ် ပိာ်ခွါဖဲန့ၣ်သၢဂၤန့ၣ် မၤသးအညါပှၢ်န့ၣ်အိၣ်တဂၤ အညါပှၢ်န့ၣ်ကဘၣ်လၢ 40 လံ နပှၤတဂၤန့ၣ် မၢပျံၤတၢ်တဲဝဲ, ကွံလံဒီဂၤ ကဖိကဖးဒီးလီၤဆီဒီး တၢ်သးဃ့ဘၣ်ဝဲညီမးနၤ သူကြံကံဃ့ပရၣ်လီၤ, ဖးပျဲၢ်ဟဲလီၤညါ, သုသၢဂၤန့ၣ် stop, ပတုာ်, အဝဲမၤန့ၣ်ကီၤလၤဝါကျိာ်လၢနၤဧၢ, သုသၢဂၤန့ၣ် ပတုာ်တဘျီဃီ, ကိးတထံၣ်ဃီန့ၣ် အူဝဲ သ့ၣ်လၢဟူဝၣ်လၢဟူ ဟီၣ်ခိၣ်ခၢၣ်မးက့ၤလီၤ, ကၠိကမီၤဆူၣ်ဝဲတဆူၣ်န့ၣ်တၢ်တဲဝဲ, သုသ့ၣ်သၢဂၤန့ၣ် ပတုာ်တဘျီ, တဘျီန့ၣ် ဖးဘံၣ်ခိၣ်န့ၣ်တဲ ခဲကဲတၢ်ဒီးခွါဧၢ, နဒုး ဘၣ်ဃးလၢပတိၢ်တၢ်မၠိဝဲဒုး တမ့ၢ်လၢတၢ်ဂ့ၤဝါဘၣ်, ဘၣ်ဒီးတဘျီပဟဲန့ၣ် ပကဘၣ်သူၣ်ဂံၢ်သူၣ်ဘါလီၤ, သူၣ်ဂံၢ်သူၣ်ဘါဒီးသူယၤ, တဘျီန့ၣ် ဖးဘံၣ်ခိၣ်န့ၣ် အဝဲကွၢ်ဝဲန့ၣ် သးကညီၤလၢမိၤဆိဖါတကံၢ်နီၤ, တၢ်မိၤဆိဖါတကံၢ်ခီဒုး သးကညီၤဘၣ်ဝဲက့ၤ တၢ်မၤသးကစၢ်ညါဒုးအိၣ်ထီၣ်တစဲးဖိလံဒံဧါ, အဃိန့ၣ် အဝဲဟ့ၣ်လီၤဝဲဒၣ် အဝဲဂံၢ်တၢ်အူတၢ်ပီတဘိလၢညါခါ ဖးချိၣ်ဟ့ၣ်လီၤပာ်အီၤန့ၣ် ဒ်သိးလၢကဃုထၢဝဲကွၢ်ဝဲ ဖးလံကျိန့ၣ် မ့ၢ်ဘၣ်သူၣ်ဘၣ်သးန့ၣ် ဟ့ၣ်လီၤဝဲလၢဂံၢ်ဖျ့တဘိမး, တဘျီန့ၣ် အဝဲဟ့ၣ်လီၤဝဲဒၣ်ဖါတံၢ်န့ၣ်, ဟ့ၣ်လီၤန့ၣ်ဖါတံၢ်တံၢ်တကံၢ်န့ၣ်သၢ, ဖါတံၢ်ဖါတကံၢ်ဒုး အအါပှၤဟ့ၣ်လီၤဂံၢ်ဘိန့ၣ် အဝဲပလၢၢ်ဘၣ်ဝဲကၠိအံၤလဲၣ်, အဝဲဟံးဃဲ ကျီဝဲလၢယီၢ်ဒ့လိၤန့ၣ်, ထးအုးဒီးတၢ်အူတၢ်ပီန့ၣ် စရ့စရ့စရ့ သၢဘ့ၣ် ထးအုးဒီးလၢကၠိဒိၣ်န့ၣ်, တဘျီဖိန့ၣ် ဖါတံၢ်န့ၣ်ကိးကၠိဒီး, သုသၢဂၤဟု, သုဟဲဃုမၤပျုၤဝဲ သုဟဲမၤလၢပတၢ်လီၢ်တၢ်ကျဲလဲၣ်န့ၣ် က့ၤ က့ၤလၢသုလီၢ်ခံတဘျီဃီ ကိးဃါဒီးကလုၢ်သီၣ်ဒိၣ်ပျံၤနၤ, ဖးဘံၣ်ခိၣ်န့ၣ်ကွၢ်ဒီး စးဒၣ်, သီၣ်တဂ့ၤသဲတဂ့ၤ, ဝါ, နတန့ၢ်ဘၣ်က့ၤပှၤဖဲန့ၣ်ခံဂၤဘၣ်ဒုး တတက့ၤဘၣ်, တဲကတၢၢ်န့ၣ် ချံၣ်န့ၣ် ဟဲတဘ့ၣ်နၤ ဟဲညါ, ဝူ, ဘၣ်ညါမး ဖးဘံၣ်ခိၣ်သးန့ၣ်ပှၤထုး, ဖးဘံၣ်ခိၣ်ဖျီမးလီၢ်ခံဖဲန့ၣ်တကု, ဂၢၢ်န့ၣ် ဘၣ်နီတမံၤလိာ် နကွၢ်ဝဲခးလၢချံၣ်နၤ, အခးလၢချံၣ်န့ၣ် တဘျီန့ၣ် လၢန့ၣ်န့ၣ် သူထီၣ်ချံၣ်န့ၣ် ခးညါမး ဆူၣ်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 , အခးဝဲသုသ့ၣ်လၢချံၣ်န့ၣ် ပှၤခးဘၣ်နီတဂၤဘၣ်နၤဧၢ, ဒ်သိးလၢသုသ့ၣ်နၤအိၣ်ဒီးတၢ်ကသွံကဖး ပှၤခးကန့ၣ် တၢ်ဂ့ၤတၢ်ဝါအိၣ်က့ၤ တၢ်ဒီတဒၢလီၤသးန့ၣ်, ဖးဘံၣ်ခိၣ်ကိးပှၤသူဒီးလၢကလုၢ်ပှၤသံန့ၣ် ဝံဒီးဘၣ်ဆ့ဒီးဝဲကျိလၢချၢဃံန့ၣ်, လဲၤကညါထၢၣ်ထၢၣ်လဲၤဝးလီၤတုၤလၢပှၤဒဲန့ၣ် တပျုၢ်တၢ်ဟ့ၣ်ဝဲဖါတံၢ်ဂၤန့ၣ် ပှ့ၤဖျီဖုန့ၣ်, ကနီၤလံ, ဆဲးလီၤသးလၢဒီန့ၣ်, လၢန့ၣ်ပှၤဆဲးလၢဘီနၤဧၢ, ပှၤဆဲးလၢဘီန့ၣ် အဖးဘံၣ်ခိၣ်တၢ်ပှၤသၢဂၤလီၤဒုး အပှၤမၤမၤဝဲတန့ၢ်ယမးနၤ, နဘၣ်ဆၣ်နာ်က့န့ၣ် ပှၤန့ၣ်ပံကျၢၤဟဲ, ဂဲၤပျံၤဖဲန့ၣ်တဘံၣ်အဖိန့ၣ် မ့ၢ်ဖးတၢ်ကံအသ့ၣ်ညါနၤ ပှၤဝးဒီးန့ၣ် အိၣ်ဆဲးခိၣ်လံ, သၢဂၤန့ၣ်တခီတဂၤလီၤ, ခ့ခီအိၣ်ဒီးခ့ခိၣ် ခ့ခိၣ်န့ၣ် မ့ၢ်ဖးတံၢ်ဖဲန့ၣ်သၢဂၤန့ၣ် အဒၢးအဒဲတဖျၢၣ်န့ၣ် မ့ၢ်မၤထဲလဲၣ်ထဲလဲၣ်သ့ၣ်ညါဘၣ်နၤ ဖးဘံၣ်ခိၣ်သူၣ်ဂဲၤဂဲၤပျံၤတပှၢ်တၢၢ်န့ၣ်, အကျိဖျီဝၣ်ဖျီထၢၣ်ဖျီမီၢ်ဖျီသ့ၣ်ညါဘၣ် နဒၢးတဖျၢၣ်န့ၣ် ဟံးထူၣ်ကၢ်လီၤပှီၢ်လၢကၠီ, ဖးန့ၣ်, ဂဲၤပျံၤဖဲန့ၣ်တဘံၣ်အဖိလၢတၢ်မ့ၢ်သးဒီဒုတလီၤတဲာ်ဘၣ်, တၢ်ဖးတံၢ်ဖဲန့ၣ်တဂၤန့ၣ် မ့ၢ်အဘီအနးသ့ၣ်ညါမးနၤ ဖျီက့ၤန့ၣ် ဝဲကနိန့ၣ် ဆဲးလီၤသးလၢဒီန့ၣ် လၢန့ၣ်ဂၤမၤလၢနၤဟဲ နၤဖးထီဒီးကဘၣ်ဒီချံညါဒီး, ဖးဘံၣ်ခိၣ်ယၤလၢစုဒီးနၤ, ယၤလၢစုဒီးဒီလီၤ ဒီဖိလီၤဟဲ ဒီဖိနာ်က့အအါ ဒီတၢ်အူတၢ်ပီဟဲနီၤ, ကဘၣ်တထါဘျဲၣ်ခံထါညါ, ဘၣ်တပျ့ၤ, တပျ့ၤတပျ့ၤဖဲန့ၣ် ကတ့ၢ်တၢ်ပနံာ် 30 အ 30 ဘျဲၣ်ဘျဲၣ်လီၤနၤ, ဖးဘံၣ်ခိၣ်န့ၣ် ဒ့ယံာ်ဒ့ဖျါတမျိုးထီၣ် ဒ့ယံာ်ဒ့ဖျါတမျိုးထီၣ် အိၣ်လၢန့ၣ် ဖးတံၢ်ဂၤန့ၣ် ဖးအုမၤဆၢဖုဒီး ကစၢၢ်ကျီဘီ, ကွၢ်ဝဲပှၤတဂၤပၢ ဒိၣ်ရၤလ့ၣ်ဆၢတတုၤလၢကဒီကၠိဒီး နဖးဘံၣ်ခိၣ်ခးပာ်အုးဖဲန့ၣ်ခံထံၣ်သၢထံၣ်နၤ, ဘၣ်ဒီးတၢ်တဲဝဲတၢ်န့ၣ် ဖးဘံၣ်ခိၣ်န့ၣ် ကသံၣ်ဖးဒိၣ်ဂၢၤဒီး တၢ်အုးဟးနူမးဒ်န့ၣ် ဘၣ်ဒီး အတၢ်ကထီၣ်ယံာ်လီၤ, အတၢ်ကဂဲၤတပှၢ်တၢၢ်ယံာ်လီၤ, အဝဲတဘျီန့ၣ် အဝဲခးပာ်အုးဒီးဖးတံၢ်ဂၤန့ၣ်, တၢ်တဲဖးတံၢ်ဂၤန့ၣ် ဖျိးဖဲလီၢ်ခံဖဲန့ၣ်ခံကုသၢကုန့ၣ် နဂုာ်ဃံကၢ်မတၤကၢ်သ့ၣ်ညါမးနၤ, ဖးဘံၣ်ခိၣ်ဝါဃီန့ၣ် ဖးဘံၣ်ခိၣ်ဆဲးလီၤညါသးန့ၣ် ပှၤလၢဒီန့ၣ် ကၠူကၠူကၠူန့ၣ်, ဖးတံၢ်ဂၤန့ၣ် ပကိးပသူညါ ကိးဝဲချံဖဲန့ၣ်ခံထံၣ်န့ၣ်, နဖးဘံၣ်ခိၣ်ဆဲးသးန့ၣ်ပှၤန့ၣ်, လီၤပှီၢ်, ဖးဘံၣ်ခိၣ်ကိးဟုကိးဘိသီတဲာ်ထၢ, အိၣ်လၢန့ၣ်ခံဂၤန့ၣ် ကးတၢ်နၤဧၢ, တၢ်မ့ၢ်သးအါ ပၢ်လၢန့ၣ် ဖးတံၢ်ဖးတကံနာ်က့ဒီး ဂံၢ်ဖးသူတဘိန့ၣ် ဖျိဖျိညါမးလဲၤမးသူဘီဘီဂီၤ သူသူဘီဘီဘီဂီၤန့ၣ်, ပှၤ ခံခိၣ်ဖျဲဖဲန့ၣ်တဘံၣ်အဖိန့ၣ်, နပှၤတၢ်မၤဝဲသုသ့ၣ်သၢဂၤန့ၣ် တပ့ၢ်ဘၣ်နၤဧၢ ပှၤသၢဂၤန့ၣ်, ဘျီန့ၣ် ဖးဘံၣ်ခိၣ်န့ၣ်, ပှၤ တဘျီညါတၢ်တဲဝဲတရ့လီၤထံအၢန့ၣ် နမၤဖးဘံၣ်ခိၣ်န့ၣ် တုၤလၢမၤတၢ်တပှၢ်တၢၢ်လီၤဒုး, ပှၤတဂၤန့ၣ်အၢတံၢ်နၤ, ပှၤသၢဂၤန့ၣ် ဖးဘံၣ်ခိၣ်ယၤထံဝဲဒီး တၢ်တဲဝဲကိးဘိသီတဲာ်မၤသၢဂၤဒဲးန့ၣ် ခိၣ်သးဃံအိၣ်တပူၤ ကစၢ်အိၣ်တပူၤနၤဧၢ, ဖးဘံၣ်ခိၣ်ကူၣ်အံၤလၢကျဲကပၤဖူဖူဖူ, သၢဖျၢၣ်န့ၣ်, လွဲကဒီးဝဲစုညါန့ၣ် နသုသ့ၣ်ဒုး ပှၤ သူပံာ်တၢ်လါကလၢ်ပာ်, တဘျီန့ၣ် လွဲဒီးလွဲ လွဲ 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 လွဲန့ၣ် ပှၤကျဲတဘိန့ၣ် ကျဲယံာ်ယံာ်ဒီး ဖးဘံၣ်ခိၣ်နာ်က့ လီၤကမၢကမၣ်က့ၤနၤ အ့ဟ့ ဒီးမ့ၢ်လွဲတုၤဖျဲးနၤ, ပိာ်ကျဲတဘိအံၤဖးယံာ်ကံလံဒီး, နလွဲတၢ်န့ၣ်မုာ်ဘၣ်လီၤနၤ, တုၤလၢမုာ်ဘၣ်န့ၣ် လဲၤကွၢ်ကၠိဝဲအပှၢ်ဖျါထီၣ်လၢန့ၣ်တဘ့ၣ်နၤ, ပှၢ်ဖိတဘ့ၣ်န့ၣ် မၤသးကျဲဒုးဆံးလီၤဆံးလီၤနၤ အဝဲလွဲဘူးထီၣ်ဘူးထီၣ် ဟဲ ဖါတံၢ်ပတုာ်ပတုာ်ပတုာ်, အသုသ့ၣ်န့ၣ်, လၢစုဒ့လိၤဒုးကျိပာ်က့ၤ, နပတုာ်ဒီးပတုာ်လီၤနၤ, တဘျီဖိနၤ, ဖးဘံၣ်ခိၣ်န့ၣ်ကွၢ်ထံနၤနၤ, လီၤဂာ်လၢအဝဲသ့ၣ်ညါဖဲအံၤဒုး တၢ်အၢတၢ်သီတၢ်ဒူတၢ်ကိးအိၣ်တစိၤက့ၤန့ၣ်, တဘျီဖိလဲၤလၢ တၢ်တပာ်သူၣ်ပာ်သးန့ၣ်, လၢတဘူးတယံၤဒီး ဖဲန့ၣ်သုသ့ၣ်ဆၢထၢၣ်ကွၢ်တၢ်မဲာ်ညါတၢ်တၢ်ပျီလီၤနၤ အိၣ်ဝဲတၢ်န့ၣ် ကျဲပူၤယါန့ၣ်, တဘျီဖိန့ၣ်ကျိန့ၣ် အပာ်အိၣ်ဒီးဖဲန့ၣ်သၢထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်သၢထံၣ်တဘျီဃီဝံၤန့ၣ်, နဒ်သိးလၢဖးဘံၣ်ခိၣ်န့ၣ် မၤသးဝဲဆၢထၢၣ်လၢတၢ်မဲာ်ညါန့ၣ် အိၣ်ဖးပျဲၢ်ဖျီတဆ့ခိၣ်ဖျီညါမး ကျိမူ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  ရံးမးဖဲန့ၣ်ဃုကုနွံကုန့ၣ်, အိၣ် ဖးပျဲၢ်န့ၣ် တၢ်တဲဝဲပကစၢ်န့ၣ် ကတၢၢ်ယလီၤနၤဧၢ, ဂဲၤထၢၣ်န့ၣ် ပှၤကွၢ်လီၤသးန့ၣ်ပှၤန့ၣ်, ဆ့ကၤန့ၣ်ဖျိမးဖဲန့ၣ်တကိး, ဖးပျဲၢ်ပိာ်ယတၢ်ကိးပသူညါ ဝါ ဘဲၣ်လီၤဆ့ကၤ ဝ့ၢ်ဖီညၣ်က့ၤအဆ့ကၤလၢာ်ကၠီနၤ, လိၤဒုးကွ့လံပာ်, နတဘျီန့ၣ်, ပှၤဖးပျဲၢ်ဟဲလီၤညါထုထုထုန့ၣ်, မၤတဂၤကံအိၣ်ခူသူၣ်တၢ်လဲၣ်, မ့ၢ်ဘူၣ်န့ၣ် ဟဲလီၤ, ဒိကအိၣ်ဒူသ့ၣ်ကိးပိာ်ခွါတၢ်ဟါ ဟဲလီၤ, သ့ၣ်ကုလၢ်န့ၣ်အိၣ်ဖဲန့ၣ် မဲာ်ညါခံကုသၢကုနၤ, ဖးဘံၣ်ခိၣ်ဖီၣ်ဒီးသ့ၣ်ကုလၢ်ကိးအံၤဒ်န့ၣ်, နကွၢ်ဒီးဘူၣ်ဝံၣ်ဒ်န့ၣ်ဖျီတယံၤဘၣ်, နဖဲန့ၣ်မဲာ်ညါန့ၣ်ပူၤပူၤ, ဖးန့ၣ်, တဘျီန့ၣ်, တၢ်သီၣ်ကတၢၢ်န့ၣ်, ဒ်သိးလၢ အလံၣ်ကျီၢ်ဒၣ်ဝဲဒ်ဘၣ်ဒီးပှၤကတဲကသွံကဖးတၢ်, လၢဝဲခံဂၤန့ၣ် ပှၤခးတဘၣ်အီၤ, လၢနခံဂၤန့ၣ်က့ တၢ်တဲဝဲတၢ်လၢနကသံၣ်ပံကသံၣ်ကျၢၤလိာ်မၤဆိကမိၣ်ဒိၣ်လိာ်သးဘၣ်, နတအိၣ်ဒီးပှၤကညီလၢတၢ်ကသွံကဖးဆူၣ်တဂၤဒီး အအါနအီၣ်ကမၤဆါ, အဃိန့ၣ်လၢနခံဂၤတၢ်ကသွံကဖးဖးန့ၣ် နကစၢ်ဒုး, ပှၤခးလၢကျိမ့ၢ်ပိၢ်နာ်က့ခးတဘၣ်ဘၣ်, တၢ်မ့ၢ်သးဒ်သိးလၢဖးဘံၣ်ခိၣ်န့ၣ် ဒူကဲဃဲ ပှၤခးလၢကျိပိၢ်နာ်က့ဘၣ်နီတမံၤလိာ်, သးနၢ်ပှၢ်ထီၣ်ဂီၤတပဲ ဒီးဘၣ်ဖိန့ၣ် အတၢ်ပၢၢ်တၢ်လၢ နဖါတံၢ်တဂၤနၤဧၢ, ဖါတံၢ်န့ၣ် ဟဲထီၣ်ညါကူကူန့ၣ် လဲၤ သုဖိဒံဖိသၣ်တရၢ နသုပ့ၢ်ယၤ, ပှၤခးသုလၢကျိတဘၣ်နီတမံၤလီၤ. တဲကတဲန့ၣ်, လၢန့ၣ်ခီတၢ် မိၤဆိဖးဒိၣ်ဖးဘံၣ်ခိၣ်ကိၢ်လူၤတၢ်သးတဂ့ၤ, တၢ်ဖးပျဲၢ်ဒၣ်ဒ်သိးလၢကျိသ့ၣ်န့ၣ် ပၢလီၤဝဲလိာ်ချံပၢလီၤမဲာ်ဖိဝံၤလံ, အိၣ်တ့ၢ်လီၤလၢအီထီၣ်ဒီးခွဲးလီၤလီၤဝဲန့ၣ် အဃိန့ၣ် ကစၢ်န့ၣ် ဖျီနာ်က့ဒုးကျိတဖျီဘၣ်. လၢန့ၣ်ဖါတံၢ်သးပှၢ်န့ၣ် တၢ်ဟဲပၢၢ်တၢ်လၢအမဲာ်ညါန့ၣ် အိၣ်ဝဲလၢသ့ၣ်ကပၤဒီး, အဃိန့ၣ် တၢ်အိၣ်လၢကျဲကပၤသ့ၣ်ကပၤန့ၣ် ဟဲထီၣ်တဲဒၣ်ဖဲန့ၣ်ဒုး အဂုၤအဂၤမ့ၢ်ပှဲၤဂၤပှဲၤဂၤဒုး တတဲဖျါဒံးဘၣ် ပၢၢ်ထီၣ်ဒံးဘၣ်နၤဧၢ. ပၢၢ်ထီၣ်လၢဖါတံၢ်သးပှၢ်န့ၣ် ဟဲတဲဒၣ်ဟဲနံၤဘၣ်ဖးလဲဒၣ်လၢန့ၣ် ဖးဘံၣ်ခိၣ်လိာ် အဂီၢ်ဃီကျိဖဲန့ၣ်မဲာ်ညါလိၤလိၤဒီးခိၣ်ကဒိပှၢ်ဒီးကဒိပှၢ်န့ၣ်, တၢ်မိၤဆိဝဲမ့ၢ် စုချ့ခီၣ်ချ့ခံချ့အခံချ့ဘၣ်နီၤ, စုချ့ခီၣ်ချ့လံဧါ, ပှၤတရၢန့ၣ်, လၢန့ၣ်ဖးဘံၣ်ခိၣ်ဂီၢ်ဃီကျိလိၤလိၤခိၣ်ကဒိပှၢ်န့ၣ် ဖါတံၢ်ဂၤန့ၣ် တနီၣ်ထၢၣ်သးဒီး, ဖးဘံၣ်ခိၣ်ခွဲးလီၤထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးဖဲန့ၣ်ထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်နၤ, တဘျီန့ၣ်ဖါတံၢ်သးပှၢ်ဖါတံၢ်ဖဲန့ၣ် နပကိးပာ်သူဝဲလၢကလုၢ်ပှၢ်သံဖဲန့ၣ်ထံၣ်န့ၣ်, ခိၣ်သးဃံန့ၣ် တၢ်တဲဝဲဘျါအ့ၣ်ခုၣ်နၤ, လီၤထီၣ်ခိၣ်မးလၢချၢဃံန့ၣ် ဖူန့ၣ်, ရ့လီၤဖဲန့ၣ်, အဝဲသံဝဲဖဲန့ၣ်မုာ်ကဆူၣ်န့ၣ် တဘျီန့ၣ်မၤသးဒ်လီၤ, ဝ့ၢ်, နဖဲန့ၣ်တၢ်ခိၣ်တၢ်ဃၢၤန့ၣ် တၢ်သီနၤဧၢနၤ, အိဖါတံၢ်, အိဖါတံၢ်, အတၢ်ပာ်ထီၣ်လၢပှၤကညီဒီဖှဲးနၤလၢ တၢ်မဲာ်ညါခါန့ၣ် ပာ်ထီၣ်လၢဘီၣ်သိၣ်ဖဲန့ၣ်ခံဒု, နပာ်ထီၣ်လၢဘီၣ်သိၣ်ဖး, ဂီၢ်ဘီၣ်သိၣ်ဖါတံၢ်ဖဲန့ၣ်ခံဒုန့ၣ်, ဟဲကွၢ်နၤ, လၢန့ၣ်ဖးဘံၣ်ခိၣ်တ့ၢ်လီၤကျိတဝံၤဒီး ဘီၣ်သိၣ်ဖဲန့ၣ်ခံဒုန့ၣ် ဝ့ၢ်ကိးပာ်သူဒီးလၢကလုၢ်ဖးဒိၣ်န့ၣ် တခိၣ်ဃီတဘျီဃီနၤ ဖးဘံၣ်ခိၣ်တဲဖါတံၢ်ဧၢ, သုကွၢ်မၤပျုၤအီၤခါဒီး, တဲကတၢၢ်န့ၣ်, မိၤဆိဖးဒိၣ်ဖးတကံဒီးဖးချိၣ်န့ၣ် ဂီၢ်ဃီဝဲကျိဖဲန့ၣ်, နတၢ်, ဘီၣ်သိၣ်ခံန့ၣ်ခံဒုဃီဒုမၤသးဖျဲးန့ၣ် ပှၤကညီဖဲန့ၣ်တစဲးဖိ, ဖျဲးန့ၣ်ပိာ်ခွါအတၢ်အိၣ်ဖဲန့ၣ် ဖျါဖဲန့ၣ်လွံၢ်ဂၤယဲၢ်ဂၤနၤ, တဘျီန့ၣ်, လၢတၢ်ဟဲတခိၣ်ဃီဖဲန့ၣ်ခံတခွ့ဒီးသၢတခွ့လီၤနၤ မိၤဆိဖးဒိၣ်ဖးတကံဒီးဖးချိၣ်န့ၣ် အဂီၢ်ဃီဝဲကျိခိးဝဲလီၤထံၣ်န့ၣ် ကျိပာ်ဒီးဖဲန့ၣ်ခံထံၣ်လံနၤဧၢနၤ, ဒီးတုၤလၢကျိပာ်ဒီးဖဲန့ၣ်ခံထံၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ်, လၢန့ၣ်ဘီၣ်သိၣ်ဖးတံၢ်ဖဲန့ၣ်ခံဒုန့ၣ် နဟဲကီးစံၣ်တတုၤလၢဖးဘံၣ်ခိၣ်ဒီး, လီၤဃံညါမးဖဲန့ၣ် ကြိဘူဘူန့ၣ်, ဝ့ၢ်ကိးပာ်သူချုးဝဲဖဲန့ၣ်ခံထံၣ်န့ၣ်, တၢ်ကျိန့ၣ် တၢ်တဲဝဲမ့မ့ၢ်ဒ်သိးလၢကျိမုၢ်ဆ့ၣ်မုၢ်ဂီၤဒီး, နကတန့ၢ်တဝါဘၣ်, တၢ်တဲဝဲတၢ်န့ၣ်အိၣ်ဒီးအသး, အိၣ်ဒီးကၠိကမီၤပာ်ပၢလီၤဝဲဒၣ်ကၠိ, အဃိန့ၣ်, ဘီၣ်သိၣ်ဖဲန့ၣ်ခံဒုန့ၣ် ရ့လီၤဖဲန့ၣ်ဘူးတသံဝဲဖဲန့ၣ်တဘျီဃီနၤ, အိၣ်ဖဲန့ၣ်တဘံယၤဖိလီၤနၤ ပှၤကိးပာ်သူသီၣ်လံဝဲ, ထီတခီ, ထီ, မၤသံ, ပိာ်တ့ၢ်ပိာ်ခွါဖဲန့ၣ် အိၣ်မးဖဲန့ၣ် ယဲၢ်ဂၤဃုဂၤနွံဂၤနၤ, အိၣ်, ဒီးကျိဒီးဝၣ်န့ၣ်ဟဲထီၣ်န့ၣ်, တၢ်တဲဝဲဒၣ်ပှဲၤခးတၢ်ပျုၢ်ဝဲသုသ့ၣ်န့ၣ် ဝဲခးလိာ်သးလၢကျိန့ၣ်, ခးလိာ်သးလၢကျိတၢ်ပဲပျိၢ်တီပျိၢ်ကၠါမညီနၤ ခးနဘၣ်ဆဲးဒီးအါ, တၢ်အါတိအယၤဘၣ်တဘျီန့ၣ် သုသ့ၣ်န့ၣ် တၢ်လီၤဝဲကျိလၢဟီၣ်ခိၣ်လိၤန့ၣ် ဝဲဃီန့ၣ် ဝဲမၤလၢဒီနၤဧၢ ဖးဘံၣ်ခိၣ်ပှၤမၤလၢဒီ မၤလၢဒီက့ၤနၤ, ဖးပျဲၢ်တၢ်လီၤဝဲလၢကျိ ကတဘၢဘၢနၤ ဖးပျဲၢ်ထးဒီးဒီလၢကပၤစှံ ပှၤဒီဖးထီပၠီ ဖးပျဲၢ်ဒီဖုၣ်တံၤတံၤလီၤ, ပျံၤတၢ်လိၣ်, တၢ်ဘံၣ်အဖိန့ၣ် ကျီလံ, ကျီလိာ်သးလၢဒီန့ၣ် တမၤလၢကျိလၢဝဲဘၣ် နကျီလိာ်သးလၢဒီန့ၣ် တၢ်တဲဝဲဝ့ၢ်သီၣ်လီၤကလၢာ်နၤ, အဘျီန့ၣ် နတၢ်တဲဝဲမ့မ့ၢ်ဒ်သိးလၢမိၤဆိဖးဒိၣ်ဖးတကံၤန့ၣ် ဝဲ ဖးပျဲၢ်ခံခူၣ်ဝဲလၢပှၤကျါန့ၣ် တအါတိတအါယၤဘၣ်နၤဧၢ, တၢ်ဝဲကညီန့ၣ် တၢ်အိၣ်ညါမးဃုဂၤနွံဂၤ တၢ်ပှၤဟဲယါဖှိၣ်နၤဖဲန့ၣ်ခံဂၤသၢဂၤတဂၤလီၤဒုး, ဖးပျဲၢ်ကိၢ်လူၤတၢ်ကိးပသူညါ ယၤ ဟဲလီၤခီ ဟးအုၣ်တၢ်လၢဂံၢ်ဘိနၤ ဖးပျဲၢ်ထးအုၣ်တၢ်လၢဂံၢ်ဘိန့ၣ် ဝ့ၢ်ခံခူၣ်ညါဖျ့ညါမး စွံ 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 နကွၢ်ဂ့ၤ, အိ လၢတဘျီန့ၣ် ဖးဘံၣ်ခိၣ်ကွၢ်တၢ် အၢ ဖါတံၢ် မၤယီၤသၢ ကဘၣ်ဒီးပှၤ လၢန့ၣ်အဒိခဲ ပှၤဖးပျဲၢ် ခံခီဒီးခံခိၣ်ခံခိၣ်ဝ့ၢ်ဖျ့န့ၣ် ဖးပျဲၢ်ခိၣ်လီၤခိၣ်ဖျ့န့ၣ်န့ၣ် ဂံၢ်တဘိန့ၣ် တၢ်တဲဝဲသူဝဲဒ့အါန့ၣ် ဒ့ဆူၣ်တၢ်နီၤ ဂံၢ်တဘိန့ၣ် နဒ်သိးလၢ လၢဖါချီၣ်နၤအံၤဃီဒီးကွၢ်ဝဲ ပၢ် ဂံၢ်တဘိအံၤတမ့ၢ်တၢ်လိာ်ကွဲယံၤမ့ၢ်, လၢညါခါပၢလီၤအသးသမူသ့ၣ်တထဲန့ၣ်လီၤဒီး တဘျီညါ ဝါ ဘၣ်ဒီးဒုး အတၢ်ကကဲဒီး ဖါတကံၤနၤဧၢ, ဖါတကံခ့ခူၣ်န့ၣ် ဝ့ၢ်ဘၣ်ဝဲဒၣ်ပှၤကူပှၤကညီတရၢန့ၣ် ဖျီဘၣ်ဖဲန့ၣ် လီၢ်ခံန့ၣ် ခံကုာ်သၢကုာ်မ့ၢ်ဃဲၤ ဖျီတနီၤဒီဖျီတနီၤသ့ၣ်ညါမး, မ့မ့ၢ်လၢဖါဘံၣ်ခိၣ်န့ၣ် ဝ့ၢ်ယါညါမး ကျ့ကျါ ကျ့ကျါနၤ ပှၤကညီတရၢန့ၣ် နတသံတန့ၢ်ဘၣ်နၤဧၢ ပှၤတရၢန့ၣ်, ဖါဘံၣ်ခိၣ်ဆဲးတဒီန့ၣ်, ဆဲးတဒီန့ၣ်က့န့ၣ် ထီၣ်ဒီန့ၣ် တၢ်က့ၤဒ်လီၤလီၤနၤ အါအါပှၤပှၤဖးန့ၣ် တဘျီန့ၣ် ဖါဘံၣ်ခိၣ်ဆိကမိၣ်နၤလၢအသးပူၤနၤ ပှၤဆိကမိၣ်နၤလၢအသးပူၤချုးက့ၤ, ပှၤတရၢအံၤဘၣ်မၤဒ်လဲၣ် ဆဲးလၢဒီတဂၤန့ၣ် ဘၣ်ခံထံၣ်သၢထံၣ်တသံဒီး, တပျ့ၤ တပျ့ၤ တပျ့ၤဖဲန့ၣ်န့ၣ်, နဖါဘံၣ်ခိၣ်ဒီး နမၤတသ့ဘၣ်လၢအဂၤဒီး, ဖါပျဲၢ်န့ၣ်ကးနီဝဲဖဲန့ၣ် ကၢလီၤဃံၤဖဲန့ၣ်တဂၤ, ဖါပျဲၢ်ကးလီၤဃံၤဖဲန့ၣ်တဂၤန့ၣ်, ဝ့ၢ်ဖါပျဲၢ်ယူတီၢ်ပှၢ်ဝဲအစုဒ့န့ၣ် တပှၢ်ပြးနၤ, ဝ့ၢ်ဖါပျဲၢ်ယူတီၢ်ပှၢ်ဝဲအစုဒ့န့ၣ်န့ၣ် ကိးဝံၣ်ထံပသံပှၤစုဒ့ဖျိတဘိဘိဘၣ်, ယူတီၢ်ပှၢ်လၢပှၤခီၣ်ဒ့ ကိးဝံၣ်ပှၤခီၣ်ဒ့ဖျိတဘိဘိနၤဧၢ, တဘျီန့ၣ်လၢန့ၣ်တဂၤန့ၣ်, ပှၤယူတီၢ်ပှၢ်ဝဲအစုဒ့ခီၣ်ဒ့န့ၣ် ဝ့ၢ်ဖါပျဲၢ်ပာ်ကီၤပာ်သူညါဧၢ, တိယၢ, တိ တိ နမၢပှၤမၤစၢၤအီၤန့ၣ်, အတကိးလဲၤဝၣ်ဃီမၤစၢၤ ဟဲ လဲၤမၤစၢၤတဂ့ၤ, ဖါချိၣ်န့ၣ်ဝၣ်ဃီန့ၣ်, ဖါချိၣ်ဆဲးလၢနီၤန့ၣ်, ဖါဘံၣ်ခိၣ်န့ၣ် ကိးပာ်သူဒီး တၢ်တဲအီၤခွါဧၢ, ပှၤတရၢအံၤ နဆဲးလၢဒီသံဘၣ်, ယူတၢ်အစုဒ့ခီၣ်ဒ့ကိးဝံၣ်လၢမုၢ်နုာ်ခီမုၢ်ထီၣ်ခီန့ၣ်, အကညါနၤ, ဖါချိၣ်န့ၣ်က့ ဖါန့ၢ်ကဲ, ဖါပျဲၢ်အရူလီၤညါတၢ်အူတၢ်ပီ ရူလီၤဝဲလၢအဒီလိၤန့ၣ် အူလီၤ အိၣ်ဖး, အိၣ်ဖး, ဖး, ဖါပျဲၢ်အရူလီၤဝဲန့ၣ်, နဆဲးလံနၤဧၢ, ဆဲးကျီကျီ ဆဲးယူတပှၢ်ဖဲန့ၣ် ဝ့ၢ်ပှၤစုဖျိခီၣ်ဖျိ, ဖဲန့ၣ်တၢ်တဲဝဲ မုၢ်မးတခံလီၤဘၣ်န့ၣ်, တပျဲၤဖဲန့ၣ် မုၢ်မးတနီၤခံလီၤဘၣ် တၢ်အခိၣ်တီဒုးမၤဝဲတန့ၢ်တဝါဘၣ် တၢ်မ့ၢ်သးတုၤမးလၢမုၢ်ဘၣ်လီၤက့ၤလီၤ, မုၢ်မးခံလီၤတတုၤဒံးဘၣ်န့ၣ် မၤသးယါလီၤ. ပှၤတရၢန့ၣ် စုဒ့ဖျိလၢခီ ခီၣ်ဒ့ဖျိလၢခီလီၤဒုး မ့ၢ်ဘှဲၣ်ဝဲကိးဂၤဒဲးန့ၣ်, မ့ၢ်ဘှဲၣ်ကိးဂၤဒဲးန့ၣ် သံမးနကိးဒီး ပှၤဖါဘံၣ်ခိၣ်ကသၢညါ ဝဲဖါတံၢ်, အ့စ့လၣ် အ့စ့လၣ်, ပှၤဖါဘံၣ်ခိၣ်လၢန့ၣ် ပှၤဖါပျဲၢ်ကသါညါကၠူဒံကၠူကါ တၢ်ဘှံးမၤသးက့ၤလီၤ. ပှၤဂၤအါပှၤဒီးတံၢ်အီၤ, တဘျီန့ၣ် ထးအုးဒီးက့ၤကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ဖါပျဲၢ်ပှံၢ်တၢ်ခးပာ်အုးဝဲဖဲန့ၣ်တရၢန့ၣ် ဖျီမးဖဲန့ၣ် ခံကဒါသၢကဒါဒ်န့ၣ်, သံန့ၣ်ခးပာ်ဝဲဒၣ်နၤဧၢ, ဖါဘံၣ်ခိၣ်ကိးဒီး မၤသးဒ်လီၤ, သုတအိၣ်န့ၣ်ဧါ, တၢ်ပံတၢ်ကၢသုကတဘၢဘၢအံၤ, တဲပီကတၢၢ်ဒီး, လၢပှၤတၢ်မဲာ်ညါန့ၣ် တၢ်ကလုၢ်ကီသီ ဝဲပၢ် လၢန့ၣ်သုသ့ၣ်သၢဂၤဆဲးဒီးနၤကုလံနၤဧၢ, မတၤကိးပၢ်လီၤ. ကွၢ်လၢတၢ်မဲာ်ညါန့ၣ် ပှၤဟဲက့ၤစံၣ်ခံဂၤနၤဧၢ, ဟဲက့ၤစံၣ်ညါမး ထုး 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 ဟဲက့ၤစံၣ်သူ သူ ဟဲက့ၤစံၣ်ဘူးထီၣ်ဘူးထီၣ်ဘူးထီၣ်, လၢန့ၣ်မိၤဆိဖးဒိၣ်ဖါတကံၤဃီဒီး ကတဲာ်ကတီၤထီၣ်က့ၤသးဝံၤဒီး ကျိဖိဝၣ်ဖိသ့ၣ် ထုးထီၣ်က့ၤအဂံၢ်န့ၣ် ပာ်က့ၤလၢလီၢ်ဝံၤလံဒီး တၢ်ကွၢ်ဝဲ ဟဲဖိခွါ, တၢ်ဘၣ်လၢဖါဒ့သုနၤ, ပှၤခံဂၤန့ၣ် ဟဲက့ၤစံၣ်န့ၣ် စုဒ့လိၤလၢဒီတဂၤတဘ့ၣ်နၤဧၢ, အလီၤဒ်ဖါဘံၣ်ခိၣ်န့ၣ် ကွၢ်တၢ်ပှၤပှၤဖဲလဲၣ်နၤ, ပှၤဟဲက့ၤစံၣ်ခံဂၤဒုး ဖါလံကျိဒီး ဖါဒ့သုဒုးမ့ၢ်နၤ, ဟဲက့ၤစံၣ်ဒီး ဟဲက့ၤစံၣ်မးလၢတၢ်မဲာ်မုာ်နါဆၢပူၤ, မ့ၢ်ပှၤခံဂၤတဘၣ်တၢ်ကိၢ်တၢ်ဂီၤဘၣ်ဟီဧါ, တဲဒၣ်ပီကတၢၢ်ဒီး, လၢန့ၣ်ဟဲက့ၤစံၣ်တုၤန့ၣ် ဟဲက့ၤစံၣ်ဖီၣ်ဟုဝဲဒၣ်, ဖါဒ့သုန့ၣ် ဟဲက့ၤစံၣ်ဖီၣ်ဟုဝဲဒၣ်မိၤဆိဖါတကံၤ, မ့မ့ၢ်လၢဖါလံကျိဒီး ဟဲက့ၤဖီၣ်ဟုဝဲဖါဘံၣ်ခိၣ်, တၢ်တီပှၤ ဆိကမိၣ်သးလၢတထံၣ်ဘၣ်သုလၢၤဘၣ်, နတဲယၤတဲဖဲန့ၣ်တဘ့ၣ်အဖိဒီး, ဖါဘံၣ်ခိၣ်ချၢဃံန့ၣ် သီၣ်ညါမး တူၢ် မိၤဆိဖးဒိၣ်ဖါတကံၤဟၢဖၢသီၣ်ညါ တူၢ် ထံချီဆၢ ရံလီၤဘၣ်ဖဲန့ၣ် ဘိ တဘျီန့ၣ် အဘၣ်လၢ နသုသ့ၣ်ခံန့ၣ်ခံဂၤတၢ် တမ့ၢ်ဖါလံကျိ တမ့ၢ်ဖါဒ့သုဧါ နတၢ်ပှၤတၢ်လိၣ်ထီၣ်သးန့ၣ်မး, ပှၤဆဲးလၢဒီန့ၣ် ဘၣ်လၢကွဲးတ့ၢ်န့ၣ်, တဘျီန့ၣ် မ့မ့ၢ်လၢဖါ အဝဲ ဖါချိၣ်န့ၣ် ဖါပျဲၢ်ကွၢ်ဝဲ, သုခံဂၤန့ၣ် သုမၤသုပာ်သုမၤဖါဘံၣ်ခိၣ်ဒ်လဲၣ်, လၢန့ၣ်ခံဂၤန့ၣ် ကွၢ်ဃီန့ၣ် တတဲက့ၤတဲကူတၢ်ဘၣ်နၤ ဟဲဝးဃီလၢဖါချိၣ်တဘျီဃီန့ၣ် ဟဲဝးဃီလၢဖါချိၣ်န့ၣ် မၤဒၢၣ်ညါဖါချိၣ်နၤဧၢ, မၤဒၢၣ်ဖးချိၣ်ဒီးမၤဒၢၣ် ဝဲမၤဖးချိၣ်နာ်က့ အ့ဟ့နၤ ဖးပျဲၢ်ခံခးအိၣ်ဒီးသးထံၣ်န့ၣ် နကွၢ်ဒီးဂ့ၤတၢ်တဲဝဲဟီၣ်ခိၣ်ကမူၣ်ခုၣ်လံလူကလၢ်ပာ် တၢ်ပျဲၢ်ဝဲန့ၣ်တဘ့ၣ်အဖိဒီး အမၤသးလၢ မိၤဆိဖးဒိၣ်ဖါတကံၤန့ၣ် တၢ်ဘၣ်လၢဟၢဖၢန့ၣ် သွံၣ်လီၤပှီၤယုၢ်န့ၣ် အကစၢ်န့ၣ် အတၢ်အူတၢ်ပီ အတၢ်လီၤယၤနၤဧၢ အတၢ်ကၢ်လီၤ. မ့မ့ၢ်လၢဖးဘံၣ်ခိၣ်န့ၣ် ဖးပျဲၢ်ဂီၤန့ၣ်ညါ ဝါ ထံချီဆဲ ဖးပျဲၢ်ဂီၤထဲဝ့ၢ်ဝၣ်ကီၢ်ခံခိၣ်ဘံထုးပသံဝဲဖါလံကျိကိးန့ၣ် နဘံၣ်ဝဲဖါလံကျိကိးထိၣ်လီၤဃံန့ၣ် ဖးပျဲၢ်ဘံၣ်ဖါလံကျိကိးန့ၣ် သံ သံနၤ ထံချီဆဲဖိ ဖးပျဲၢ်ဘံၣ်တပှၢ်တၢၢ်ဒီး လၢန့ၣ်ဖါလံကျိန့ၣ်မၤညါ မဲာ်ဘံၣ်ခီညိၣ်အိၣ်ညါမၤဆိၣ်ထီကျီယၤ နသံဖဲန့ၣ်တပှၢ်တၢၢ်န့ၣ် တုၤလၢသံလီၤဒီး ပကွၢ်လီၤဝဲလၢန့ၣ်ဖါလံကျိနီတဘျီဝဲလီၤ. ပှၤလၢအဂၤဆးကျးဒါဒီး ပဘၣ်လၢဖါတံၢ်လၢအဂၤကျးဆးကျးဒါလီၤ. ဘၣ်တဘျီန့ၣ် ဖးဘံၣ်ခိၣ်န့ၣ် ဟဲက့ၤအိၣ်ဃီလၢဖးဒ့ၣ်သုးန့ၣ် ဝ့ၢ်ခံခိၣ်ဒီးဖးဒ့ၣ်သုးန့ၣ် ဆဲးက့ၤလၢဒီလီၤဒုး ဖးဒ့ၣ်သုးန့ၣ်ကရံးလီၤဖဲန့ၣ်သံဝဲဖဲန့ၣ်ခံဂၤတဘျီဃီန့ၣ် တဘျီန့ၣ်သုသ့ၣ်န့ၣ် လဲၤဝဲကွၢ်လၢဖါတံၢ်ဖါတကံၢ်အိၣ်န့ၣ် မိၤဆိဖးဒိၣ်ဖးဘံၣ်ခိၣ်န့ၣ် တၢ်တီခွါစၢၤပုၢ်ဒ့ဧၢ ကူကူ တဘျီဃီဒ်န့ၣ်တဘျီဃီယံာ်လီၤ တၢ်မ့ၢ်သးတၢ်လၢ ဖးဒ့ၣ် ဖးချိၣ်န့ၣ် တၢ်အူတၢ်ပီဒ်ဆူၣ်ဒဲး ထဲလဲၣ်ဆူၣ်ဆူၣ်န့ၣ် တၢ်ကဲထီၣ်သးကဲန့ၣ်ပှၤ အဝဲလူၤဝဲဒၣ်ဖါလံကျိတန့ၢ်တဝၢ်ဘၣ်နၤဧၢ ပှၤတဂၤန့ၣ် လူၤဖါလံကျိတန့ၢ်တဝၢ်ဘၣ် ဘၣ်ဃးလၢတၢ်ကူဆါယါဘျါတကပၤန့ၣ် အဃိန့ၣ်ဒီး အကမၤဝဲဒ်သိးလၢဖါလံကျိမၤဝဲတသ့ ဖးပျဲၢ်နာ်က့န့ၣ် ဖဲန့ၣ်တၢ်သ့တၢ်ဘၣ်လၢအိၣ်ဒီးန့ၣ် နကွၢ်လီၤဝဲဒ်အပှၤဖါတံၢ်ဝဲပှၤဆဲးလၢဒီတၢ်အူတၢ်ပီ နကတၢ်အူတၢ်ပီလီၤယၤဒီး ပှၤဒုးပှၤကူဒုးပာ်သ့ၣ်ကတန့ၢ်တဝၢ်ဘၣ် အံၤဒုးမ့ၢ်တကဲထီၣ်ပှဲၤဘၣ်ဒုးကဲထီၣ်က့ၤပှၤကညီမုၢ်ဆ့ၣ်မုၢ်ဂီၤလီၤပှၤန့ၣ် ဖးပျဲၢ်ပဒူၣ်ပဒ့ၣ်ပျၢ်က့ၤဝဲန့ၣ် ဖးပျဲၢ်ပျၢ်က့ၤဝဲန့ၣ် တၢ်ထုကဖၣ်သးကမဲဒီးတၢ်ဖဲန့ၣ်တဘ့ၣ်အဖိပာ်ဖှူဝဲအခိၣ်ခီၣ် ပာ်မၤဝဲဒီးကသံၣ်မူးမူးနီၢ်နီၢ် အတၢ်ဘျါဒုးဘျါနၤ ဘၣ်ဆၣ်နာ်က့န့ၣ် အတၢ်ဒုးဆါဒံးကဒၢဒၢကဒၢဒၢဒံး နဒ်သိးလၢတၢ်ပူၤလီၢ်ပူၤတ့ၢ်သ့ၣ်န့ၣ် ထီၣ်ဂီၤက့ၤန့ၣ် တၢ်ပူၤတံာ်တၢ်က့ၤလၢာ်ကၠီ ဘၣ်ဆၣ်နာ်က့န့ၣ် မိၤဆိဖးဒိၣ်ဖါတကံၢ်န့ၣ် အတၢ်အူတၢ်ပီတရၢန့ၣ် လီၤဂာ်လၢအတၢ်တပှီၤအါအါလၢၤဘၣ်နၤဧၢ နကစၢ်န့ၣ်ပလၢၢ်ဘၣ်ဝဲ ဘၣ်ဆၣ်နာ်က့ဒုးတၢ်ဂ့ၢ်မၤသးကဲဒုးအိၣ်ဘှံးအိၣ်သါတသ့ဘၣ် ဂဲၤထီၣ်ဝဲန့ၣ်ကဲကဲတကဲကဲန့ၣ် လွဲကဒီးဝဲဆူညါနၤ လွဲ လွဲလီၤဒုးတဘ့ၣ်အဃိန့ၣ် တၢ်ပာ်အၢထီၣ်လၢပှၤတဝီဖိဖျၢၣ်န့ၣ် တၢ်ပာ်အၢထီၣ်လၢပှၤတဝီဖိဖျၢၣ်န့ၣ် ဖးဘံၣ်ခိၣ်လၢန့ၣ် ပှၤဝဲဘၣ်ဒိကန့ၣ်န့ၣ် ဘၣ်ဒိလၢဂံၢ်လၢာ်န့ၣ် အဝဲဆူၣ်ထီၣ်လၢအဂံၢ်လၢာ်က့ၤလီၤ. ဖးဘံၣ်ခိၣ်န့ၣ် တမၤတၢ်နီတမံၤဘၣ်. အကျိအဝၤထၢၣ်အမိၢ်န့ၣ် ဟ့ၣ်လီၤက့ၤဝဲဒၣ်ဖးချိၣ်လၢာ်ကၠီ ဖးပျဲၢ်ဝးလီၤဝဲလၢတဝီပူၤန့ၣ်န့ၣ် ဝဲ တဲတသ့လၢၤဘၣ် ထးအုးထီၣ်ဝဲဒီလၢယီၢ်ဒ့လိၤန့ၣ် ဝ့ၢ် ဝးလီၤမ့ၢ်ပှၤဖိဒံဖိသၣ်ပှၤအိၣ်ဖျဲၣ်လီၤသီသ့ၣ်ညါဘၣ်နၤ ဖးဘံၣ်ခိၣ်ဆဲးဒ်န့ၣ်သံလၢာ်ကၠီ ခဲနီၤဂၤလိၤ ဖးပျဲၢ်ဆဲးဒီးဆဲး ဆဲးဒီးဆဲး ဝ့ၢ်ဆဲးဆဲးဆဲး မ့ၢ်မုၢ်လံမုၢ်ပှၢ်ဖုလံဖု ပှၤသ့ၣ်ညါဘၣ်နၤ ပှၤကီပှၤသူလီၤပှၤတီန့ၣ် ဖးပျဲၢ်ဆဲးဒ်န့ၣ် ပှၤပှၤရံးတ့ၢ်သံလၢာ်ကၠီ ပှၤစံၣ်ပူၤနီၤဂၤလိၤ လၢပှၤတဝီသးပှၢ်ဒၢးန့ၣ် နလၢန့ၣ် ကွၢ်ပှၤကဲဃာ်ပှၤညီဖဲန့ၣ်ခံဂၤ, ပှၤကဲဃာ်ပှၤညီဖဲန့ၣ်ခံဂၤဒီး ပှၤပျံၤတရၢန့ၣ် တၢ်တဲဝဲတမ့ၢ်ဒ်သိးလၢပျံၤလၢ ပှၤဘံဝဲခံကုသၢကု ပှၤဘံပကၠီၣ်ပှၤပှီၤဝဲတမ့ၢ်ဘၣ်. ပှၤကဲဝဲလၢပျံၤတရၢန့ၣ် ဂီၤအုးကလးပျံၤတၢ်အူတၢ်ပီဧၢ အဖးဘံၣ်ခိၣ်လဲၤဃဲးလီၤဝဲန့ၣ်နၤ ပှၤဃဲးလီၤဝဲတန့ၢ်ဘၣ်သ့ၣ်ညါဘၣ်နၤ ဖးဘံၣ်ခိၣ်လဲၤယူၤထၢဖဲဖုဝဲလၢအစ့ၢ်န့ၣ် သီၣ်တဲာ်လၢာ်ကၠီနၤ, တၢ်အုးလၢသီၣ်တဲာ်လၢာ်ကၠီန့ၣ် ဖဲန့ၣ်တၢ်ခိၣ်တၢ်ဃၢၤန့ၣ် ပှၤကူပှၤကညီသ့ၣ်ညါဘၣ် ပှၤသံလၢာ်ကၠီဒီး ဖးဘံၣ်ခိၣ်မၤမ့ၢ်စံၣ်ကပူၤတနီၤက့ၤသ့ၣ်ညါဘၣ်နၤ, ပှၤတုၤလၢပှၤသံဖဲန့ၣ် ကလံၤန့ၣ်ဟဲအူဒီးဖဲန့ၣ်တဘံၣ်ဖိန့ၣ်, ဖးဘံၣ်ခိၣ်ကွၢ်ဖးလံကျိ နကွၢ်ဒီးဖးဒ့ၣ်သုးကွၢ်န့ၣ် ပှၤသုသ့ၣ်ဒုးတၢ်တဲဝဲအလီၤဘှံးလီၤတီၤက့ၤလီၤ. တၢ်တၢ်စူအဂံၢ်မးနီၤ. အကွၢ်ဝဲဖဲန့ၣ် ပှၤကူပှၤကညီပှၤအိၣ်ဖဲန့ၣ်တရၢန့ၣ် ကဲက့ၤဘီၣ်သိၣ်တနီၤ, ကဲက့ၤဆၣ်ဖိကီၢ်ဖိတၢ်ဒိၣ်တနီၤ တၢ်ဃီတနီၤ ကဲက့ၤဝဲဆၣ်ဖိကီၢ်ဖိန့ၣ်အကလုာ်ကလုာ်လီၤ. တကးဒံးဘၣ်န့ၣ် ဒီးတၢ်ဝံတၢ်နါတၢ်အိၣ်မျိုးစုံ တၢ်တဲဝဲဒီးဖိဒံဖိသၣ်သ့ၣ်ညါဘၣ်နၤ ဝ့ၢ် ဃူထီၣ်ပီၢ်လီၤဟံၣ် တဘံၣ်ဖိန့ၣ် ဒ်သိးလၢ နဖုသးပှၢ်န့ၣ် ဘၣ်ဒီးလၢအဟံၣ်အဃီန့ၣ် ကသ့ၣ်ညါဝဲက့ၤသု, တၢ်မၤသးမနုၤန့ၣ် ဖုသးပှၢ်ဟဲညါထီၣ်နဲၣ်ထီၣ်နဲၣ် ဟဲတုၤလီၤဒုးကွၢ်ဒီး နကိးကၠီဝဲ ဖုလံၤ နပၢ်ထီၣ်လံမး တၢ်တဲဝဲ ဟါလၢဂ့ၤ ဟါလၢဂ့ၤ ဖုလံၤ Good morning တီလီၤသးလံမးနီၤ. ဖးဘံၣ်ခိၣ်န့ၣ် ဟဲကီကံညါထါ, ထၢထံန့ၣ်ဘၣ်ဒီးကဟဲဆဲးဖုသးပှၢ်လၢဒီကယၤသၢ, ဖုသးပှၢ်န့ၣ် ပဒူပဒ့ၣ်ဒီး တဘံၣ်ဖိဒီး ဖးဘံၣ်ခိၣ်ဟဲဂီၤကတုၤလၢနၤတကးထံသီညါမးထၢ, ဖးဘံၣ်ခိၣ်ဖျိးဖဲန့ၣ် ခံကုာ်သၢကုာ်န့ၣ် ကွၢ်ဒံးမၤသးဒ်လီၤ, ကွၢ်လီၤက့ၤအလီၢ်ခံဖုသးပှၢ်ဒဲအီၤနီတဘျီဝဲလီၤ ခ့ယုၢ်ဖးဂီၤဝဲတဒုန့ၣ်, ကညီဒီးမၤရူၤရနၤခ့ယုၢ်တဒုန့ၣ်, ဂီၤဒီဒီတဒုနီၤ ပှ့ၤလိၤန့ၣ် ကသွံဒီးညါလဲၤမးဂီၤ, ဂီၤဂီၤနၤ, တဘျီန့ၣ်ဒ်သိးလၢ အဝဲဖးချိၣ်န့ၣ်က့ၤဟဲလီၤဒုးထံၣ်ဝဲက့ၤလီၤ နခ့ယုၢ်တဒုန့ၣ်, အဝဲသ့ၣ်ညါဝဲ ခ့ယုၢ်တဒုဒ်တၢ်လီၢ်တၢ်ကျဲဝဲအပၢ်မုၢ်, ဘၣ်ဒီးကမ့ၢ်တၢ်ဖီတကဝီၤန့ၣ် အပၢ်တၢ်ဃီ, ထးဝဲလၢဖးဘံၣ်ခိၣ်ကျိလီၤမၤသးတၢ်ဆူၣ်ကဲး, ဖးပျဲၢ်န့ၣ်ထးဝဲဒီးဝဲကယဲၢ်မ့ၢ်တၢ်ဂ့ၤတၢ်ဝါမ့ၢ် လၢပကၠီၤတၢ်လၢကၠီၤဝဲရၢန့ၣ်, ဘံဝဲလၢဖးဘံၣ်ခိၣ်ကျိဘျီခိၣ်ထီန့ၣ် နဝံၤတဘျီန့ၣ်, ဖးပျဲၢ်ဂီၢ်ဃီၤဝဲကျိန့ၣ်, နတဘူးတယံၤဖဲန့ၣ် ကွၢ်ဝဲဖျါန့ၣ် မ့မ့ၢ်လၢဖးဘံၣ်ခိၣ်ဒုးအါအါ, ပှၤဒဲလၢလၢကဒၢဒီး ပှၤဖးပျဲၢ်ခိၣ်သးဃံတူယူၤယံၤလီၤ. လၢန့ၣ်န့ၣ် ဖးချိၣ်န့ၣ်ဂီၢ်လီၤဂီၤဝဲကျိန့ၣ် တီတီဖဲန့ၣ်ခ့ယုၢ်တဒုန့ၣ် နတၢ်တၢ်ကွၢ်ဝဲလၢဖးဘံၣ်ခိၣ်လၢဒၣ်ဝဲအိၣ်လၢပှၤလီၢ်ခံဒီး ဆံးဝဲလၢခိၣ်တိသးန့ၣ် တပာ်ဆံးဝဲလၢခိၣ်သးဃံလီၢ်ခံနၤ, ဖးချိၣ်န့ၣ်ကွၢ်ဝဲန့ၣ်, လိၤလံဧါ လိၤလံထံန့ၣ်, ဖးချိၣ်ခိးဝဲလီၤဝဲဖးဘံၣ်ခိၣ်ကျိန့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ကျိပာ်အိၣ်ဒီးဖဲန့ၣ်ထံဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပၢ်န့ၣ် တဘျီန့ၣ်ဘၣ်ဃးလၢခ့ယုၢ်ဖးဂီၤဒုန့ၣ် ပှ့ၤ ကိးပသူတဆဲးခိၣ်ကိးပှၢ်သံဖဲန့ၣ်ထံန့ၣ်, ကိးဝဲလၢလၢလီၢ်ခံန့ၣ်, အဝဲထါအံၤဝဲလၢဖးချိၣ်နၤဧၢ, နတဘျီန့ၣ် အိၣ် ဖးပျဲၢ်တၢ်ဂ့ၤဂူၤမးခိၣ်သးဃံ ဆဲးဆိဘၣ်ခိၣ်သးဃံန့ၣ် ဘၣ်ဒီးအပှၤမၤလၢကဒၢကံနၤ တဘျီန့ၣ် ဖးပျဲၢ်ဟဲကီးစံၣ်ညါ ကျိမိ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  လၢဟဲကီးစံၣ်ကျိမိကျိမိလၢန့ၣ်, ဒ်သိးလၢဖးဒ့သွံသ့ၣ်အအကွၢ်တၢ်ကါန့ၣ်န့ၢ်နီတဘျီဝဲလဲၣ်. ဖးပျဲၢ်ဝၣ်ဃီခ့ခီဝဲဒီးခ့ယုၢ်န့ၣ် ကးထုးပသံဝဲခ့ယုၢ်န့ၣ် ခ့ယုၢ်န့ၣ်ဖျိးမး ဘူၣ်ဘူၣ်ဘူၣ် ဖးဘံၣ်ခိၣ်ဂၢၢ်န့ၣ်, ဖးချိၣ်န့ၣ် နတံၤလီၤကဒီးဝဲဖးဘံၣ်ခိၣ်ကျိနၤဧၢ, မိၤဆိဖးဒိၣ်ဖးတကံဒီး ဝ့ၢ်ဖိဒိၣ်, တံၤလီၤဘျါအံၤမ့ၢ်အါ တံၤလီၤဘျါအံၤမ့ၢ်အါ, လၢန့ၣ်ဖးပျဲၢ်ယါလီၤဝဲထံန့ၣ် စုမုၢ်ဃုဒူ, ပှၤတံၤလီၤဝဲဒၣ်ဖးဘံၣ်ခိၣ်ကျိန့ၣ် စုမုၢ်ဃုဒူန့ၣ်, နတၢ်ထၢၣ်မီၢ်သ့ၣ်န့ၣ် အအိၣ်လၢဖးချိၣ်လီၤဒီး, ဖးချိၣ်ဒုးတခးဝဲလၢကစၢ်ကျိဘၣ်တၢ်ဒွးဝဲဖးဘံၣ်ခိၣ်ကျိန့ၣ်တၢ်ဆူၣ်တကဲး, အီၣ်ဘၣ်တၢ်သးသမူတၢ်ဝံတၢ်နါ နီၢ်ခူကစၢ်ကီၢ်ကစၢ်သးသမူအါ, အဃိန့ၣ်တၢ်ကၠိဆူၣ်န့ၣ်, အဝဲတံၤလီၤဝဲဖးဘံၣ်ခိၣ်ကျိမၤဝဲလိာ်ချံပှၢ်သံဝဲန့ၣ်တဖျၢၣ် နဝံၤန့ၣ်, ဒ်သိးလၢဖးဒ့သွံနာ်က့န့ၣ်, ဂၢၢ်ဒီးမၤဒၢးကးဒီးနဖးဘံၣ်ခိၣ်ကးယလီၤ. သုသ့ၣ်ခ့ခိၣ်ဒီးခ့ယုၢ်ဖးဂီၤတဒုန့ၣ် ခ့ခိၣ်ဒီးခ့ခိၣ်ဝဲတၢ်ခ့ယုၢ်တဒုန့ၣ်, နဒၣ်မဲာ်န့ၣ် တၢ်တဲဝဲမဲာ်ကၠီခံန့ၣ် တလီၤဆီဒီးတူၢ်ဘၣ်နၤဧၢ နီၢ်တၢ်အိၣ်ဝဲတလိၣ်, တၢ်ဝဲဖးဒ့သွံန့ၣ် ဖးဒ့သွံဖျိးဖဲန့ၣ်ခံကုာ်သၢကုာ်န့ၣ်, တၢ်ဝဲဖးဘံၣ်ခိၣ်န့ၣ် ဖးဘံၣ်ခိၣ်ဖျိးဖဲန့ၣ်ဃုကုာ်နွံကုာ်နၤ, အတဘျီန့ၣ်, အဝဲဟဲစံၣ်ဝဲလိၤလိၤလၢဖးဒ့သွံ လၢဖးချိၣ်န့ၣ်, ဖးချိၣ်န့ၣ်က့အကွၢ်ဝဲခ့ယုၢ်ဖးဂီၤတဒုဒု ပာ်လီၤသးလၢကၠိဆူၣ်ဒုလိၣ်ဘၣ်, ဖးပျဲၢ်န့ၣ်, ပညိၣ်ဟီၣ်ကဒီးကျိလံ, နပညိၣ်ဝဲကျိန့ၣ် ဆ့ၣ်ဝဲလိၤလိၤဒီး နခ့ယုၢ်ဖးဂီၤတဒုန့ၣ်, ခ့ယုၢ်ဖးဂီၤတဒုန့ၣ် ဟဲစံၣ်မးကျိၤကျိၤမးဒီးဆဲးဆိပၠးခိၣ်သးခံန့ၣ်, ခ့ယုၢ်ဒုနာ်က့ဆိကမိၣ်လီၤသးလၢသးပူၤယံၤလီၤ အပှၤပှၤယၤဒု, ခးယၤတထံၣ်ဒု, ကပိာ်ဧါ, မ့ၢ်ပိာ်ဒီးပိာ် မ့ၢ်တပိာ်ဘၣ်ဒုဘၣ်ဒီးယၤဒုလွဲက့ၤလီၤ. လၢန့ၣ်ပှၤပညိၣ်လီၤဃဲဃဲနၤလၢဟဲဃီၤစံၣ်ယဲဖဲန့ၣ်ဘူးထီၣ်ဘူးထီၣ်န့ၣ်, လၢန့ၣ်ခီဒုအပှၤနာ်လီၤသးဘူးကဲ, တဘျီဖိလၢနၤ မၤကလီၤ, ဖးဒ့သွံခီဝဲလီၤထံၣ်န့ၣ် ဖးဘံၣ်ခိၣ်ကျိန့ၣ်, နကျိပာ်အိၣ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ထီၣ်ဖဲန့ၣ်ထံၣ်ဃီန့ၣ်, နဘျါအံၤန့ၣ်ခုၣ်လံလူဝါကလၢ်ပၢ်နၤ တဘျီန့ၣ်ဘၣ်ဃးလၢခ့ယုၢ်ဖးဂီၤ ခ့ယုၢ်ဖးတံၢ်ဒုန့ၣ် ဖျိးမးလီၢ်ခံဖဲန့ၣ် ခံကုာ်သၢကုာ်ဝ့ၢ်ကိးပသူတဲာ်တဲာ်ခီၣ်ကိးပသူငွဲၢ်လူၢ်ဝၢ်တမှံအံၤတမှံနၤန့ၣ် နတၢ်တဲဝဲကိးဖးဝဲလၢကလုၢ်ပှၢ်သံန့ၣ်, သီမးဖဲန့ၣ်ခံထံၣ်န့ၣ်, အိၣ်ညါမးဘှ့ၣ်ယုၢ်, ကလး, မ့မ့ၢ်လၢဖးဒ့သွံန့ၣ် အတမၤယံာ်မၤနီၢ်သးဘၣ်နၤဧၢ, ဖးပျဲၢ်ကွၢ်ဝဲတၢ်ရံၣ်လီၤနၤကွဲးဘၣ်, ကွၢ်ဖဲန့ၣ်တၢ်ကပၤန့ၣ် အတၢ်အိၣ်ဒီးနီၢ်လံၤတူာ်ဖဲန့ၣ်တတူာ်နၤဧၢ, နီၢ်လံၤတူာ်တူာ်န့ၣ်တၢ်ဘၣ်ဒီး ဖဲန့ၣ်အံၤလီၤဆီကံၣ်လိာ်သးခါန့ၣ် သ့ၣ်ကါဝါကါကိးယၤသု ဖးပျဲၢ်ကွၢ်ဝဲအတၢ်သ့ၣ်တကျီၢ်န့ၣ် အတၢ်နဲခီဒုးန့ၣ်အတၢ်ကါန့ၣ် ဖးပျဲၢ်ဝၣ်ဃီဘီဝဲ ခြီ ကၢ်ပြးနၤဖးပျဲၢ်ဟဲဝၣ်ဃီန့ၣ် နတၢ်ကဘၣ်ခံချံန့ၣ် သ့ၣ်ကုတကုန့ၣ် ဒၣ်သ့သိခဲန့ၣ် ဖးပျဲၢ်အတၢ်အီၣ်လီၤညါမး ခ့ယုၢ်တဒုနၢ်ဃီသးဃံန့ၣ် ဖူ ဖူ ဖူနၤ ဖးပျဲၢ်အတၢ်အီၣ်ဒီးတီၢ် တီၢ်ဒီးတီၢ်နၤ အိၣ်ခ့ယုၢ်တဒုန့ၣ် ပှၤကိးဖှးဂၢၢ်ထၢၣ်ဝဲတန့ၢ်လၢၤဒီး ဖးဒ့ၣ်သုးန့ၣ် အတၢ်အီၣ်ထံန့ၣ် နကွၢ်ဒီးဂ့ၤ နဖးပျဲၢ်အတၢ်အီၣ်ဒီးတီၢ် တီၢ်ဒီးတီၢ်နၤ မိၤဆိဖးဒိၣ်ဖးဘံၣ်ခိၣ်ကွၢ်နၤ နဒွးဘၣ် တီၢ်တပှၢ်တၢၢ်န့ၣ် သ့ၣ်ကုတကုန့ၣ် ကၢ်ပြးနၤ ခ့ယုၢ်တဒုန့ၣ် ခိၣ်သးဃံန့ၣ် တုၤဘံၣ်တၢ်ပျၢ် တဘျီန့ၣ်အဝဲသံ ဖဲန့ၣ်သးကတၢၢ် တုၤလၢသးကတၢၢ်တဘျီဃီန့ၣ် ပှ့ၤတဲတသ့လၢၤဘၣ် နတၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူညါမး န့ၣ် ကလံၤန့ၣ် အူဒီးအူ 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 အူတပျ့ၤ တပျ့ၤတပျ့ၤဖဲန့ၣ်တဘ့ၣ်အဖိနၤ ပှၤသုသ့ၣ်န့ၣ် ခိၣ်ဆိနၢ်ဆိ နတၢ်တဲဝဲ ပှၤကၠီၣ်မဲာ်ကၠီၣ်နါတန့ၢ်လၢၤဘၣ်နၤ တပျ့ၤဖဲန့ၣ်န့ၣ် တဘ့ၣ်အဖိဒီး ကၠီၣ်ဒီးမဲာ်ကွၢ်ဒံးတၢ်လီၢ်တၢ်ကျဲ ဆီတလဲလဲၣ်ကၠီယၤ ဒ်သိးလၢဖးချိၣ်နာ်က့ ဖုမၤဆၢဖုနၤ တၢ်လီၢ်တၢ်ကျဲန့ၣ် လၢအဝဲဟဲတိၢ်ဝဲဖီကျီတကျီန့ၣ် တိၢ်ဝဲဖီကျီတကျီန့ၣ် ကွၢ်နၤ ဖီကျီတကျီအံၤ ဃုာ်သံဃာ်သံ ဖီလီၤမံလီၤဘဲလဲၣ် တဘ့ၣ်အဖိဒီး လၢတၢ်ကပၤန့ၣ် တၢ်ကအုသီ ဖးဒ့ၣ်သုး ဖးလံကျိ ဖးချိၣ်သ့ၣ်ညါဘၣ်နၤ လဲၤဃီညါ ဖြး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  လဲၤဃီကွၢ်အါထံၣ်လၢ ဖုသးပှၢ်ဝါခိၣ်န့ၣ် ဖုသးပှၢ်ဝါခိၣ်န့ၣ် ဖးပျဲၢ်ကွၢ်ထီၣ်ဝဲဒၣ် အဝဲကွၢ်လၢဖးချိၣ်န့ၣ် ထံချါဆၢဖိ နဟဲမၤမနုၤလဲၣ်, ယတၢ်လီၢ်တၢ်ကျဲအံၤန့ၣ် ယကသံလီၤ. ဖးချိၣ်ကွၢ်လီၤအါ, တၢ်တဲအီၤဖု, နဘၣ်ဟဲလူၤက့ၤပှၤသးသမူဧဲ, နဖီၣ်တံၢ်ဃာ်ဟံးတံၢ်ဃာ်, အအံၤဒီပုၢ်ဒီဝဲၢ်သ့ဝဲလဲၣ်ယဲအံၤ, ပှၤဂၤမၤနၤမ့ၢ်တနၢၤဘၣ်တၢ်လၢယၤအံၤန့ၣ် ယတပျံၤတၢ်နီတမံၤဘၣ် တၢ်တဲအီၤဖု, နကဂ့ၤကဝါ နကပံနကကျၢၤထဲလဲၣ် ယတပျံၤဘၣ်. အဃိန့ၣ်ဒုး မၤလၢ ဒွးဘၣ်, မၤသးယါလီၤ, တဲဒၣ်ဖဲန့ၣ်တဘ့ၣ်အဖိလဲၣ်, ဖုသးပှၢ်န့ၣ် ကိးပသူညါ, ယကသံလီၤ, ဖဲန့ၣ်တဘ့ၣ်အဖိဒီး ခိၣ်လီၤကျးဖူ, လၢခိၣ်လီၤကျးဖူဘျီန့ၣ် ဖုသးပှၢ်န့ၣ်တၢ်တဲဝဲအၢ နအကဂာ်သဝံထီၣ်နၤဧၢ, ဂာ်သဝံန့ၣ် ဒ်သိးလၢတၢ်ကသွံသူသူတခါကလုာ်န့ၣ် ဟဲထီၣ်ဝဲလၢဖုသးပှၢ်အလိၤန့ၣ်, ပှၤတၢ်ဟဲထီၣ်ဝဲလၢဖုသးပှၢ်အလိၤန့ၣ် ကဲထီၣ်ပှဲၤလၢတၢ်ဖးဒိၣ်တဒုန့ၣ်, အိၣ်တၢ်ဖးဒိၣ်တဒုန့ၣ် တၢ်တဲဝဲတၢ်ကသွံတဒီဒု, ကဘၣ်ပှၤကညီခံကၠိ, တဘျီဖိန့ၣ် နတၢ်ဖးဒိၣ်တဒုန့ၣ် ဝ့ၢ်ဂဲၤပျုၢ်ခါပာ်အံၤန့ၣ်, ဖးဘံၣ်ခိၣ်ဖျီတပူၤ, ဖးလံကျိဖးဒ့ၣ်သုး မိၤဆိဖးဒိၣ်ဖးတကံၢ်ဖျီတပူၤန့ၣ်, အတၢ်သူသူတဒုန့ၣ် ခါပာ်အံၤန့ၣ် ဝ့ၢ်ပှၤကညီဖျီဖဲန့ၣ်ခံကုသၢကုနၤဧၢ, နတဘျီဒ်မ့မ့ၢ်လၢဖုသးပှၢ်န့ၣ် အဝဲလီၤ ဖးတကံၢ် ဖးချိၣ်ကွၢ်ဒီးအါ, ဖုသးပှၢ်ဂၤအံၤ, တမ့ၢ်လၢဖုသးပှၢ်ကဲဝဲခ့ယုၢ်ယါန့ၣ်မ့ၢ် တၢ်ဖးသူတဒုလီၤမ့ၢ်, အတၢ်ကၠိတၢ်ကမီၤဆူၣ်အါဒၣ်ဝဲနၤ, ပှၤမၤမ့ၢ်တန့ၢ်ဘၣ်လၢကပျံၤကွီၤအံၤ, ဖးပျဲၢ်ထးအုးဒၣ်ဝဲအပျံၤကွီၤန့ၣ် ရူးတၢ်ဝဲတၢ်ကသွံကဖၣ်နၤ, နံၤနူၤနံၤနူၤနံၤနူၤတဘျီဖိလဲၣ်, ဖးပျဲၢ်ကိးအံၤဒၣ်ဝဲလၢ အခိၣ်ဒီန့ၣ်လဲၤမၤဘီ လီၤမၢ်ဒီး ဖးတကံၢ်အိၣ်လၢကပၤ ဟ့ၣ်ဟ့ၣ် ဖိဒိၣ်, နကိးအံၤဒီးပျံၤကွီၤကွီၤလဲၤဘီလဲၤပျီ, ဖးဘံၣ်ဖးချိၣ်သဲဘၣ်, တဘျီဖိလဲၣ်နၤ, လၢမူဒီန့ၣ် တၢ်ဖျါဘီတခါန့ၣ် ဟဲက့ၤလီၤညါ ဖၠူၣ် ဟဲက့ၤလီၤဖျီၣ်ဝဲဒၣ်တတီၤဖဲန့ၣ်တၢ်ဖးဒိၣ်တဒုန့ၣ် ဟဲက့ၤလီၤဖျီၣ်ဝဲတၢ်ဖးဒိၣ်တဒုန့ၣ်ဝံၤန့ၣ်, ဆံးလီၤ, ဆံးလီၤနၤ ဝ့ၢ်တၢ်ဖးဒိၣ်တဒုန့ၣ် တၢ်မ့ၢ်ဒုးဟဲဖျီၣ်လံ အဝဲဖးအုးမၤဆၢပူၤဒီးဝ့ၢ်ဂဲၤပျုၢ်ကိးပသူ ဂဲၤပျုၢ်ကိးပသူန့ၣ်, ဖးချိၣ်န့ၣ်, နဒ်သိးလၢဖးဘံၣ်ခိၣ်ကျိန့ၣ် အဝဲတ့ၢ်လီၤဝဲနံၤဝဲဝံၤလံ ဂဲၤပျုၢ်ကိးပသူန့ၣ် ဝဲဖးချိၣ်န့ၣ်, ပဒူၣ်ပဒ့ၣ်ထုကဖၣ်သးကမဲာ်ဒီးန့ၣ် ဝဲအပျံၤကွီၤတကွီၤန့ၣ် ပှၤဘီက့ၤလီၤနၤ တၢ်ဆံးလီၤ, ဆံးလီၤဆံးလီၤနၤဧၢ, ဆံးလီၤဆံးလီၤဆံးလီၤန့ၣ် အဝဲအစုဒုန့ၣ် အဝဲနဲၣ်ဝဲဒၣ်လၢ ဖးဘံၣ်ခိၣ်ကျိနၤ, နဲၣ်ဝဲလၢဖးဘံၣ်ခိၣ်ကျိလီၤဒုး ပှၤ လၢန့ၣ်မိၤဆိဖးဒိၣ်ဖးတကံၢ်န့ၣ် ဝဲ, ဝဲဖိဒိၣ် မၤန့ၢ်နကျိခးဒီး ဟ့ၣ်လီၤဝဲဒၣ်ဖးချိၣ်န့ၣ်, ဟ့ၣ်လီၤဝဲဒၣ်ဖးဘံၣ်ခိၣ်န့ၣ်, ဖးဘံၣ်ခိၣ်က့ၤမၤန့ၢ်ဝဲအကျိကွၢ်ဝဲအီၣ်အီၣ်အီၣ်အံၤ, ယတကိးခွါမ့ၢ်တခ တၢ်ဒုးယၤဒၣ်နၤ, တၢ်ဒုးန့ၣ် ဝဲဆံးလီၤဘၣ်ဆၣ်သနာ်က့န့ၣ် မိၢ်ပှၢ်ဒိၣ်ဒုဒိၣ်နၤ, ဖးဘံၣ်ခိၣ်န့ၣ် နၢ်ဟူဂီၢ်ထီၣ်ဝဲကျိန့ၣ် တီတီက့ၤန့ၣ်တၢ်ဒုးန့ၣ် တၢ်တၢ်အဝဲကဲဝဲတၢ်ကသွံသူသူကန့ၣ် ဖးဘံၣ်ခိၣ်ဒုး တနာ်ဝဲဘၣ်, မ့ၢ်ခးဝဲတၢ်န့ၣ်ကဘၣ်ဝဲလဲၣ် တၢ်ကသွံဒီး, မ့ၢ်သးမ့မ့ၢ်လၢပျံၤကွီၤတကွီၤန့ၣ် အတၢ်ဆံးလီၤန့ၣ် တၢ်ဖးဒိၣ်ဖးသူတဒုန့ၣ် ကိးပသူန့ၣ် နတဆံးလီၤဘၣ်နၤ, ဆံးလီၤဖဲန့ၣ် အစုဒ့ယီၤဒ့တကုာ်လီၤ. ဖးဘံၣ်ခိၣ်န့ၣ်ဆ့ၣ်ဝဲလၢလိၤ ဖဲန့ၣ်ခိၣ်ကဒိပှၢ်ဒီးကဒိပှၢ်န့ၣ် ဒွးဝဲဒ်သံတသံသ့ၣ်ညါဘၣ်နၤ, တၢ်လၢန့ၣ်ပှၤမၢခးဒုးခးလီၤ. တၢ်ဘျီန့ၣ် ဖးဘံၣ်ခိၣ်ခိးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်နၤ တဘျီန့ၣ် မ့မ့ၢ်လၢတၢ်ကသွံသူသူဖးဒိၣ်တဒုန့ၣ် ပအိၣ်ဒီးမးမ့ၢ်န့ၣ် ထူ မၤကလီၤ ဘျါအ့ၣ်ခုၣ်ဒီးတၢ်ကသွံခုၣ်န့ၣ်မ့ၢ်ကွၢ်ဒီးဂ့ၤ, တၢ်လီၤမၢ်နၤ ဘၣ်ဃးလၢတၢ်ဖးသူတဒုန့ၣ်, နတဘျီန့ၣ်န့ၣ် ဖးချိၣ်တနံၤနီၢ်ကမူၣ် မူသ့ၣ်ညါဝဲလံ တဘျီညါဒုးပှဲၤဝံၤလံ. အပျံၤကွီၤတဘိန့ၣ် အတၢ်ဆံးလီၤတုၤလၢဟဲက့ၤက့ၤလၢအစုညါသးဒီး ဘိၣ်ဒီးက့ၤဝဲဝဲဆူလၢက့ၤအထၢၣ်ပူၤဃဲ တဘျီန့ၣ် ကွၢ်ဝဲပှၤ နတၢ်ဝဲဒုးတၢ်ဘှ့ၣ်တၢ်ဘှီၣ်ကဲဒုးန့ၣ်, တၢ်တမ့ၢ်တၢ်ဘှ့ၣ်တၢ်ဘှီၣ်လၢတၢ်လီၤပျံၤလီၤဖုးဘၣ်, တၢ်ဘှ့ၣ်တၢ်ဘှီၣ်လၢ တၢ်တသီၣ်တၢ်တသဲတၢ်သးသမူတအိၣ်ဘၣ်န့ၣ်, ဖးချိၣ်တဲဝဲ, ပှၤတၢ်တဲအီၤခွါကၠီဧၢ, ဖါတံၢ်ပုၢ်ဒ့, သုအိၣ်တၢ်လီၢ်တၢ်ကျဲလၢတပၤအံၤ ပှၤတၢ်ဒူတၢ်ကိၢ်ဒုး ပှၤအိၣ်ကဲတထံၣ်ဘၣ်နီတဘျီဘၣ်နၤ ဝဲတတၢတၢတဘျီလီၤနၤဧၢ. တၢ်ဝဲသၢကထြၢန့ၣ်, တၢ်ဖးသူတကထြၢ, ဖုသးပှၢ်တကထြၢ, ဒီးခ့ယုၢ်ဖးဂီၤတကထြၢ, အမၤသးလၢခ့ယုၢ်ဖးဂီၤတဒုဒုး ဆူတကဲနၤ, ဖးဘံၣ်ခိၣ်လၢတၢ်ကပၤအါအါ တၢ်တဲပူၤပူၤပူၤ, ဆူၣ်အတဆူၣ်န့ၣ် ထးယၤန့ၣ် ယခိၣ်တူယူၤမးက့လီၤ, တၢ်တဲခွါ, ပှၤစံးဘျုးစံးဖှိၣ်လီၤဝဲသးတကူသ့ၣ်န့ၣ်, တဘျီန့ၣ် အဒ်သိးလၢမိဆိဖးဒိၣ်ဖးတကံဒုး တၢ်တဲဖိဒိၣ်သ့ၣ်, ပဝဲစံးပှဲၤဂီၢ်ဝံၤလံ, နဝဲဒုးပကဘၣ်က့ၤလၢပဟံၣ်ပဃီလီၤ. တၢ်မ့ၢ်သးမ့မ့ၢ်လၢ ဖးချိၣ်ဂီၤဒုး အဝဲတဲဝဲဒၣ်ဖးဒ့ၣ်သုး, တဲဝဲဒၣ်ဖးတကံသ့ၣ်, တဲဝဲဒၣ်ဖးဘံၣ်ခိၣ်န့ၣ်, တဲဖးလံကျိန့ၣ် ကဲတၢ်တီဧၢ, သုဒုးသုကဘၣ်က့ၤလၢသုဟံၣ်သုဃီ ယၤနာ်က့ပှၤ ယဟဲလီၤဖးတၢ်တၢ်တဘျုးလါသီထီၣ်ဘးလၢနွံယဲၢ်လံ. အဃိန့ၣ်ဒီး ပှၤတၢ်မ့ၢ်အနွံတုၤတတုၤဒုးတသ့ၣ်ညါဘၣ်, ဟဲလီၤတၢ်လီၢ်ဝဲတဘျီန့ၣ် ပမ့ၢ်က့ၤလၢပဟံၣ်ပဃီဒုး တဒ်သိးအလီၢ်လၢပျၢၤလၢၤဘၣ်. တၢ်မၤဝဲတၢ်ထုးယံာ်ဘၣ်ဧါ. အဃိန့ၣ်ဒီး မ့ၢ်ပကက့ၤပကလီၤမၢ်တၢ်လၢအနွံအလါညါသ့ၣ်ညါဘၣ် တၢ်တဲအီၤ. အဃိန့ၣ်ဒီး မ့မ့ၢ်လၢအနွံဒီးနွံဒၣ်ဝဲ, မ့မ့ၢ်လၢအလါဒီးလါဒၣ်ဝဲ, ပကက့ၤလၢပလီၢ်ပကျဲလီၤ. တၢ်မ့ၢ်သးဒီးယကက့ၤလၢသုဒူသုသဝီတသ့ဘၣ်ကဲဒၣ်, ယကက့ၤလၢတၢ်လူၤပျိၤဃိဘၣ်, ယကက့ၤလၢအချ့လီၤ. ဖးဘံၣ်ခိၣ်တဲအီၤန့ၣ် နဒိးကဒီးတၢ်လံဧါသု, တၢ်ဒဲးအဒိးဝဲယၤတဒိးဘၣ်သ့ဝဲလဲၣ်. တဲလီၤဝဲသးဘၣ်တၢ်ဘၣ်နၤ တၢ်တဲအီၤဒီးခွါဧၢ, မ့ၢ်ကဲန့ၣ်ဒုး ပကတိၢ်လီၤပသးမုၢ်တနံၤနီၤ. ဖီၣ်လီၤသးစုဝံၤန့ၣ် ဖးချိၣ်န့ၣ် အဝဲက့ၤဒီးဝဲလၢတၢ်လူၤခိၣ်တကပၤန့ၣ် ပှၤဖးန့ၣ်ဟးတဂၤအ့စ့လီၤနၤဧၢ, တၢ်သးသယုၢ်ဘၣ်ဖိအမါက့နၤဧၢ. ကစၢ်တဲဝဲဒၣ်အါ, သယုၢ်ဘၣ်ဖိမါက့, ပာ်သးပှၢ်တဲဝဲတယုၢ်ဖိဖိအိၣ်လၢဟံၣ်, တယုၢ်မါမါအိၣ်လၢဟံၣ်ဒီး နဟးတၢ်ဒ့ကိးမ့ၢ်ယံၤ ဃးကဒါက့ၤနလီၢ်ခံတဲဝဲဒၣ်. အဃိန့ၣ်ဒီး အကစၢ်တယုၢ်ဘၣ်ဖိလံၤဖိမါ, ဖးပျဲၢ်ထွဲဒီးခီဒီး က့ၤဝဲလၢအလီၢ်အကျဲန့ၣ်, ပတမၤဘူၣ်လၢက့ၤဘၣ်တၢ်ကစၢ်န့ၣ် တၢ်အ့စ့လီၤ ဖးဘံၣ်ခိၣ်မၤနၢ်ဝဲဘူၣ်လီၤဒုးပှၤဂုၤပှၤဂၤလိၣ်တဲလၢၤဘၣ်. တဘျီန့ၣ် ဖးဘံၣ်ခိၣ်တဂၤ, ဖးချိၣ်, ဖးဘံၣ်ခိၣ်တဂၤ, မိဆိဖးဒိၣ်ဖးတကံတဂၤ, ဖးလံကျိတဂၤ, ဖးဒ့ၣ်သုးတဂၤ, သုသ့ၣ်လွံၢ်ဂၤန့ၣ် ကွၢ်ထွဲဝဲတုၤလၢပာ်က့ၤကဒၢလီၤဒ်န့ၣ် ကဲတၢ်တဲအီၤဖါတံၢ်ဧၢ, ခွါဧၢ, ပတလိၣ်ကိၢ်တၢ်လၢအဂီၢ်ဘၣ်, ပကက့ၤတခီ, တၢ်လီၢ်ဝဲဒုးကဲထီၣ်ဒီးမုၢ်ဆ့ၣ်မုၢ်ဂီၤခီ. တဘျီန့ၣ်လၢတၢ်သူၣ်ခုသးခုအပူၤန့ၣ် အသုသ့ၣ်ထွဲဒီးဝဲအခီဒီး က့ၤဝဲဒၣ်လၢအဒူအတဝီန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ပှၤကနၣ်တၢ်ဖိသ့ၣ်တဖၣ်, မိဆိဖးဒိၣ်ဖးဘံၣ်ခိၣ်ကူး 46 ကူးဒုး ကတၢၢ်ဖဲလီၤ. ဘၣ်ခီကနၣ်လၢ 47 ကူး, တၢ် 47 ကူးန့ၣ် ပှၤနီၢ်ထံဒုးကယါဖးလံကျိတပဲာ်နၤဧၢ, အဝဲဖးဒ့ၣ်သုးကအိးထီၣ်ပှၤခံ, အဃိန့ၣ် ကယါပှၤတပဲာ်, တၢ်မ့ၢ်သးဒီးတၢ် 47 ကူးဒုး ပကဘၣ်တဲလၢလီၢ်ခံတပတီၢ် အဝဲဒီးယကဘၣ်က့ၤကဒါက့ၤလၢ မိဆိ အဝဲဖးကီၢ်ဝါတကးဒံးဘၣ်န့ၣ် ဘၣ်သ့ၣ်သ့ၣ်ခဲဂီၤဟါန့ၣ် လၢယမ့ၢ်ချုးမး တဲလီၤတံၢ်တသ့ဘၣ်, အိၣ်ဒီးချုးဘျီတချုးဘျီ လၢယမ့ၢ်ဟဲက့ၤတဲတၢ်လၢပျၢၤဃီဒီး ယကပျၢ်လီၤလၢဖိၣ်ဃဲဖးသူၣ်ဂဲၤတဖျၢၣ်နီၤ, မ့ၢ်ပှၤကနၣ်ဖိၣ်ဃဲဖးသူၣ်ဂဲၤမုၢ်ယၤသ့ၣ်ညါဘၣ်, ယကပျၢ်လီၤလၢမိဆိဖးသူၣ်ဂဲၤတဖျၢၣ် ဒီးမ့မ့ၢ်လၢစီၤသ့ၣ်လးဘီဃီဒီး ပကဘၣ်အိၣ်ခိးတစဲးကွဲဖိ, ယဆိကမိၣ်ယကတဲတၢ်ဒီးယကၠီဒီး အဝဲတၢ်ယတချုးက့ၤဘၣ်နီၤ, ဒီပုၢ်ဒီဝဲၢ်သ့ၣ်ဝံသးစူၤလီၤ. တချုးဘၣ်တပှၢ်တၢၢ်နီၤ, အိၣ်ဒီးချုးဘျီဘျီတချုးဘျီဘျီ တၢ်မ့ၢ်သးတၢ်တကတီၢ်ညါဃီဒီး ကိညၢ်လီၤတစဲးကွဲဖိ, အဝဲဖဲမဟါခီဒီး ယဟဲက့ၤတဲန့ၢ်သုတၢ်လ့ပျၢတချုးဘၣ် ဒီပုၢ်ဝဲၢ်တဂၤ ယကွၢ်ဖး comment, အဝဲကွဲး comment ယဖးဒ်တဘၣ်ဘၣ် တၢ်မ့ၢ်သး ယမၢ အဝဲပှၤ professional ဖးဘၣ်န့ၣ်တဲ, ကကနၣ်ဘၣ်ကဒီးတၢ် 46 ကူးဒုး, ဘၣ်ခီခံနွံသၢနွံဃုနွံဃိးနွံညါသု ဒီးတဲလီၤတံၢ်တသ့ဘၣ်နီၤ, အဃိန့ၣ် ဝံသးစူၤလီၤ ယလီၤမၢ်မ့ၢ်ယံာ်ဒီး မၤတဘၣ်ဘၣ်, တၢ်အိၣ်လၢတချုးတဒါက့ၤဘၣ်န့ၣ်, ဒီးမ့ၢ်ချုးမ့ၢ်ဒါဒီး ဟဲက့ၤတဲတၢ်လ့ပျၢမၤမၤက့ၤလီၤ, သးသယုၢ်ဘၣ်ဒံးဖိဖိလံက့ၤ, တၢ်မ့ၢ်သးတကတီၢ်အံၤန့ၣ်နီၤ, ပတၢ်ဆၢကတီၢ်ဒ်မ့ၢ်ဒ် ယကိးပသူလီၤပတီၤ တဲတၢ်သီၣ်ဘူးလိာ်ဘၣ်လၢဘူးလိာ်ဘၣ်လၢသူၣ်လီၤလီၤဖျးကျိပျိဝးပိာ်မဲအါဒီးဝံသးစူၤလီၤ, တဲတၢ်မ့ၢ်လီၤတိၢ်လီၤတဲာ်ကမူကမၣ်တလၢကၠီပှၢ်မ့ၢ်အိၣ်ဒီးဝံသးစူၤလီၤ, တၢ်ကတိၤတဃံတလၤမ့ၢ်ပာ်ဒီးဝံသးစူၤလီၤ, ဒ်သိးထံချီဆၢသ့ၣ် တၢ်ကျါန့ၣ်ဒီး ပတဲလီၤကဒီးတစဲးကွဲဖိ တမ့ၢ်လၢတၢ်ဆိၣ်တၢ်ထုဒုး ပမ့ၢ်တဲလၢတၢ်ဆိၣ်တၢ်ထုဒီးတစ့စ့ဘၣ်, တၢ်ထံချီဆၢ တမ့ၢ်ထံချီခၣ်ဒီးနီၤ, ပမ့ၢ်တဲလၢထံချီခၣ်အီၤဒီးလဲၤဝဲတမံၤ အဃိန့ၣ်ဒီး တၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. မ်သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤဒိးအီၤဒိၣ် မၤဆံးအီၤဘၣ်ဒိၣ် တမၤဘၣ်အီၤဘၣ်ဒိၣ်, အဝဲန့ၣ်မ့ၢ်တၢ်ဆၢဂ့ၤဆၢဝါဘၣ်သုကိးဒံကိးဂၤဒဲးန့ၣ်လီၤ. Thank you လီၤနီၤ.